တၢ်သန့ၤအလီၢ်မ့ၢ်ထဲနၤ, ကဟ့ၣ်ဆၢက့ၤနၤ မ့ၢ်ဒၣ်ထဲတၢ်စံးဘျုး တၢ်ကီတၢ်ခဲ တၢ်ဆီသနံး မ့ၢ်အိၣ်ခိးသဂၢၢ်ဘၣ်ဆၣ် ယ့ၣ်ၡူးဆၢယၤ ယသးသမူ မု တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်မုာ်အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤပာ်မူဒီးဟ့ၣ်ဒံးပှၤ တၢ်မူအသါ တၢ်ဆၢကတီၢ်တၢ်ခွဲး လၢတနံၤညါအံၤ ပကမူဒီးမၤလၤကပီၤဘၣ်အီၤ, မူဒီးမၤဘၣ်ဒံးကစၢ်အတၢ်ဖံးတၢ်မၤ, ဒီးတနံၤညါအံၤ ပန့ၢ်ဘၣ်တၢ်ခွဲးလၢပဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိဒီး စံးဘျုးကစၢ်ယွၤလၢပသးဒီတဖျၢၣ်ညါန့ၣ်လီၤ. ဒီးပသးခုဒိၣ်မးလၢတနံၤညါအံၤ ပဝဲဒၣ် ဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သရၣ်သရၣ်မုၣ်သ့ၣ်တဖၣ် ပထံၣ်လိာ်သကိးဘၣ်ပသး ဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သးတဖျၢၣ်ဃီအဃိန့ၣ်လီၤ. တၢ်အဆိကတၢၢ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိ ပကဟ့ၣ်တၢ်လၤကပီၤဆူပကစၢ်အအိၣ် ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီကိးဒံးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ဒီးအပှၤဂီၢ်မုၢ်ကိးဂၤဒဲး လၢသူၣ်ဘီၣ်သးစူၤကစၢ်ခီၣ်ထံးမဲာ်ညါ လၢဘူၣ်ထီၣ်ဘါထီၣ်ကစၢ်ယွၤသ့ၣ်တဖၣ် ပဝဲတနီၤ အိၣ်တၢ်ဆိးတၢ်အလီၢ် ကမ့ၢ်ဝဲဒၣ်ဂီၤအဆၢကတီၢ်, ပဝဲတနီၤကမ့ၢ်လၢမုၢ်ဆါအဆၢကတီၢ်, တနီၤန့ၣ်လၢဟါ တနီၤလၢမုၢ်နၤအကတီၢ်, အဃိဒီးပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံးနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. တနံၤညါအံၤလၢ တၢ်အိၣ်မူတၢ်လဲၤတၢ်က့ၤတၢ်ဖံးတၢ်မၤတၢ်လဲၤခီဖျိခဲလၢာ်အပူၤ သုကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ် မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ ဒိၣ်ဒိၣ်အါအါ လၢကစၢ်ယွၤ ဒီးအိၣ်ဒီးသးတၢ်ဃူတၢ်ဖိးလၢပှဲၤထူးတီၤ မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤလီၤ. မ့ၢ်ဝံၤဒီး ကဘါထုကဖၣ်ဝဲမုၢ်ကစၢ်ယွၤလၢတၢ်ထုကဖၣ်အိၣ်ထီၣ်န့ၣ်လီၤ. ယွၤဧၢ, သူၣ်ကညီၤသးကညီၤယၤဒ်နဘျုးနဖှိၣ်အသိးန့ၣ်တက့ၢ်. ဒ်နသးအိၣ်တၢ်အါအါကလဲာ်အသိးန့ၣ်, မၤပူၤမၤဖျဲးယတၢ်ကမၣ်တက့ၢ်. သ့စီယၤလၢယတၢ်အၢန့ၣ်စီစီတက့ၢ်. ဒီးမၤကဆှီထီၣ်ယၤလၢယတၢ်ဒဲးဘးန့ၣ်တက့ၢ်. ပဘါထုကဖၣ်, တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ် လၢကစၢ်အတၢ်အံးကွၢ်ပှၤ, လၢကစၢ်အတၢ်အိၣ်ဒီးပှၤ, လၢကစၢ်အတၢ်ဆိၣ်ဂ့ၤဆှီပှၤ လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤအဃိ, တၢ်ဘျုးဒိၣ်မးလီၤ. ဒ်န့ၣ်အသိးပစံးဘျုးကစၢ် လၢတကတီၢ်နၣ်ရံၣ်အံၤ ပန့ၢ်ဘၣ်တၢ်ခွဲးလၢကစၢ်ဟ့ၣ်န့ၢ်သါပှၤ, ပအိၣ်ဒီးကစၢ် ဖိမုၣ်ဖိခွါသ့ၣ်တဖၣ် လၢပပာ်ဖှိၣ်ထီၣ်ဘၣ်ပသး လၢတၢ်သးတဖျၢၣ်ဃီအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, တနံၤညါအံၤ ကတိၤတၢ်ဒီးပှၤ ခီဖျိနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ပကမူဒီးလဲၤတၢ်လၢမုၢ်တနံၤအဂီၢ်န့ၣ်ဒီး, ပလိၣ်ဘၣ်နကလုၢ်ကထါတၢ်မ့ၢ်တၢ်တီအဃိဒီး, ဆိၣ်ဂ့ၤပှၤ, ဒုးနၢ်ပၢၢ်ပှၤကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လီၤတံၢ်လီၤဆဲး, ဆိၣ်ဂ့ၤဘၣ်ကစၢ်အဖိခွါလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်ကလုၢ်ကထါစ့ၢ်ကီးန့ၣ်တက့ၢ်. တၢ်သကွံၢ်ကညးလၢကသီၣ်ထီၣ်ခဲလၢာ် ကမ့ၢ်တၢ်လၢဘၣ်ကစၢ်အသး, တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤမၤလၤကပီၤကစၢ်ခဲလၢာ်, ကမ့ၢ်တၢ်လုၢ်မူစီဆှံအထူးထီၣ်ဘၣ်ဆူကစၢ်အအိၣ်နီၢ်နီၢ်, ပှၤလၢကမၤသကိးတၢ်ကိးဂၤဒဲး, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါ, ဒီးဆိၣ်ဂ့ၤဘၣ်စ့ၢ်ကီးဒ်စဲးဖီကဟၣ်တၢ်အပီးလီၤလၢကီၢ်နခ့မဲာ်အူ, ပကယဲၢ်မ့ၢ်တၢ်အပီးအလီတမံၤလၢ်လၢ်လၢကဘၣ်တၢ်သူၣ်စူၤကါအီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဒီပုၢ်ဒီဝဲၢ်မိၢ်ပၢ်ခိၣ်ပနၢ်, ဒီးယွၤအပှၤဂီၢ်မုၢ်ကိးဂၤဒဲး လၢတနံၤညါအံၤ သူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ, ဒီးဘူၣ်ထီၣ်ဘါထီၣ်ကစၢ်ယွၤ, ယွၤကဆိၣ်ဂ့ၤဒီးအံးက့ၤကွၢ်က့ၤ ပဝဲသ့ၣ်ကိးဂၤဒဲး, ဆိၣ်ဂ့ၤဘၣ်ပသးပနီၢ်ခိ ပဟ့ၣ်လီၤအးလီၤဆူကစၢ်အစုပူၤ ပတၢ်ဂ့ၤတအိၣ်နီတမံၤဘၣ်. ပျဲနသးမုၢ်စီဆှံမၤတၢ်လၢပှဲၤကိးဒံးနီၢ်ဂၤဒဲးအပူၤစ့ၢ်ကီးတက့ၢ်. ထဲလၢခရံာ်မံၤအဃိပဃ့, ဒီးပစံးဘျုးကစၢ်, ကွဲမုာ်ကစၢ်, ဒီးအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပကစံးထီၣ်ပတြၢၤ ပကသးဝံၣ်သကိးပကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်သီ နီၣ်ဂံၢ်တုၤဝဲဒၣ်လၢ 223 န့ၣ်လီၤ. ထါအသီ နီၣ်ဂံၢ် 223 န့ၣ်လီၤ. ဃ့ကစၢ်သးအိၣ်ပှၤ, ဃ့ကစၢ်သးအိၣ်ပှၤ, အိၣ်ဝဲဒၣ်ခဲလၢာ် ဃုဆၢ, ဒီးပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်သကိးကိးဆၢဒဲး, ဒီးပသရၣ်သရၣ်မုၣ်သ့ၣ်တဖၣ် ပကတီခိၣ်ရိၣ်မဲ ပကစံးထီၣ်ပတြၢၤသကိးကစၢ်ယွၤ ခီဖျိလၢထါသးဝံၣ်န့ၣ်လီၤ. 223, ဃ့ကစၢ်သးအိၣ်ပှၤ, အိၣ်ဝဲဒၣ်ဃုဆၢလီၤ. သးအိၣ်ယွၤဧၢ, သးအိၣ်တက့ၢ်. ပှၤအဖိယၤဒုးသံတဝ့ၢ်, နသးကညီၤတၢ်သ့အါဘၣ်, ယနာ်က့ၤနၤတသ့ဘၣ်. ယတၢ်ဒဲးဘးန့ၣ်ဒိၣ်ဘၣ်ဆၣ်, တတဲသိးဒီးနဘျုးန့ၣ်ဘၣ်. တၢ်ဒိယွၤဧၢ, နတၢ်တလၢ, နတၢ်အဲၣ်ဒိးကနံၤန့ၢ်သၢ အိၣ်ဘၣ်ပူၤဖျဲး ယတၢ်ဒဲးဘး, မၤစီၤမၤဆှံယသူၣ်ယသး, တၢ်ဃၢအိၣ်လၢယသးတလိၤ, မ့ၢ်လၢယတၢ်ကမၣ်အဃိ ယတၢ်ဒဲးဘး, ယအလီၢ်ယဲၢ်, ယမၤကမၣ်တၢ်အါမးလဲၣ်. နမ့ၢ်စံၣ်ညီၣ်ယၤဆူဘၣ်ဆၣ်, ယစံးဆၢယဲၢ်တမုာ်လၢၤဘၣ်. နမ့ၢ်စံၣ်ညီၣ်မၤသံယၤဒုး, ကအလီၢ်ယဲၢ်လၢတၢ်သံပူၤ, နမ့ၢ်တ့လီၤယသးဆူရၤ, နတၢ်မၤလိကဖျါလိာ်မး. အိၣ်ပၢ်ယွၤဧၢ, သးအိၣ်ယၤအံၤ, နလုၢ်နထါယနာ်က့ၤလံ, နတၢ်စံးပာ်မၤကျၢၤယသး, ယသးဒ့ဒီတသ့လၢၤဘၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပပုၢ်ဒ့မုၣ်ဝါလၢဆှၢပှၤလၢတၢ်ဒ့, ဒ်န့ၣ်အသိးစံးဘျုးဘၣ် ပသရၣ်ကိးဂၤဒဲးလၢတနံၤညါအံၤတီခိၣ်ရိၣ်မဲ ဆှၢတၢ်သးဝံၣ် ဒီးယွၤအပှၤမုၣ်ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်ဒိကစၢ်အကလုၢ်ကထါ တၢ်မ့ၢ်တၢ်တီတတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. သးဝဲဒၣ်ဖဲလံာ် 1 ပ့းတရူး ဆၢဒိၣ် 5 ဆၢဖိ 6 ဒီး 7 န့ၣ်လီၤ. 1 ပ့းတရူး ဆၢဒိၣ် 5 ဆၢဖိ 6 ဒီး 7 မၤသးဒ်န့ၣ်ဒီး ဆီၣ်လီၤသုသးလၢယွၤစုကညီၤအဖီလာ်, ဒ်သိးတုၤအဆၢကတီၢ်ဘၣ်ဒီး ကပာ်ထီၣ်ထီသုန့ၣ်တက့ၢ်. ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါဒုးမ့ၢ်ဒၣ်ပပုၢ်သရၣ်ကျိာ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပသရၣ်အစုပူၤ လၢကိးသကိးပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယွၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, မ့ၢ်လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး, ပချုးန့ၢ်ဘၣ်ကဒီးက့ၤမုၢ်နံၤဃံလၤအသီတနံၤ, ဒီးမ့ၢ်ဒၣ်လၢကစၢ်ယွၤအတၢ်အဲၣ်, ဒီးအတၢ်ပာ်မူဒံးပှၤအဃိန့ၣ်ဒီး, ပမူဘၣ်ဒံးဝဲဒၣ်, ဒီးကစၢ်ယွၤတၢ်တိာ်အိၣ်စ့ၢ်ကီးလၢတနံၤအံၤပကမူ, ဒီးမၤလၤကပီၤဘၣ်အီၤ, လၢပလီၢ်ပကျဲပသနၢၣ်ဒၣ်ဝဲအဃိဒီး, ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးယွၤလၢအမူဝဲတဂၤမ့ၢ်ကဘၣ်တၢ်စံးထီၣ်ပတြၢၤ, ဒီးတၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. မုၢ်တဂီၤအံၤ, သးအိၣ် ဟ့ၣ်ခီဟ့ၣ်နီၤလိာ်သကိးပသး လၢကစၢ်ယွၤအကလုၢ်ကထါ လၢပတၢ်အိၣ်မူ လၢပတၢ်လဲၤပူၤ လၢတဂီၤအံၤ ဒ်ပသးအိၣ်ပာ်ဖျါထီၣ်ဝဲဒၣ် အါဒၣ်တက့ၢ်ဒုး မ့ၢ်ဒၣ်ပကဒုးသ့ၣ်နီၣ်ထီၣ်လိာ်သကိးပသး လၢလံာ်စီဆှံအဆၢသ့ၣ်တဖၣ် လၢကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤ လၢပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်အသိးန့ၣ်ဒီး, တၢ်ဂ့ၢ်အခိၣ်တီဖိလၢပအဲၣ်ဒိးဟ့ၣ်ခီဟ့ၣ်နီၤဒုန့ၣ်န့ၣ် အးလီၤနသးလၢယွၤ, အးလီၤနသးလၢယွၤစုပူၤ, နကန့ၢ်ဘၣ်တၢ်သးခု. အးလီၤနသးလၢယွၤစုပူၤ, နကန့ၢ်ဘၣ်တၢ်သးခု. တနံၤညါအံၤ ပှၤကိးဒံးနီၢ်ဂၤဒဲးဒုးဃုတၢ်သးခု, မ့ၢ်တဲလိၤလိၤလၢတၢ်သးမုာ်အီၤနီၤ, ဘၣ်ဆၣ်သနာ်က့န့ၣ်န့ၣ် ပဃုဘၣ်ဆၣ်သနာ်က့န့ၣ် ပတထံၣ်ဘၣ်လၢဟီၣ်ခိၣ်မဲာ်ဖံးခိၣ်ဒုး ပတထံၣ်ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤတနီၤနီၤဒုးန့ၣ်န့ၣ် ဂုာ်ကျဲးစၢးဘၣ်ဆၣ်သနာ်က့န့ၣ်န့ၣ် ကန့ၢ်ဒၣ်တစိၢ်တလီၢ် အိၣ်လၢတၢ်ဆၢကတီၢ်ဖိတခါလီၤ. ဘၣ်ဆၣ်သနာ်က့န့ၣ် လၢသးသမူဒီးတပတီၢ်ညါအဂီၢ် လၢပကန့ၢ်ဘၣ်တၢ်သးခုတၢ်သးမုာ်ဒုးန့ၣ်န့ၣ် အိၣ်ဒၣ်ထဲကစၢ်ယွၤ လၢအမူဝဲတဂၤ အဃိန့ၣ်ဒီး တနံၤညါအံၤ ပတဲဝဲဒၣ်လၢ တၢ်လၢကစၢ်ယွၤအစုပူၤ တၢ်လၢပဘၣ်အးလီၤသ့ၣ်တဖၣ်အံၤန့ၣ် ပမ့ၢ်ကွၢ်က့ၤပမုၢ်နံၤမုၢ်သီသ့ၣ်တဖၣ်နာ်က့န့ၣ်န့ၣ် အိၣ်ဒၣ်လၢကစၢ်ယွၤအစုပူၤအဃိသတးဒီး လၢပသးသမူအတၢ်လဲၤကျဲ ပဆၢပကတီၢ်သ့ၣ်တဖၣ်ဒၣ်လဲာ်န့ၣ်န့ၣ် အိၣ်လၢကစၢ်ယွၤအစုပူၤအဃိန့ၣ်ဒီး ပကြၢး ဟ့ၣ်လီၤ လၢလၢာ်ဆ့ဆ့ လၢကစၢ်ယွၤနီၢ်ကစၢ်ဒၣ်ဝဲ ကဟံးန့ၢ်မူဒါ ဒီး ဒ်သိးဒီး လံာ်စီဆှံအုၣ်သးဒ်စီၤဃနိၣ် လဲၤတၢ်ဒီးကစၢ်ယွၤ လၢလၢပှဲၤပှဲၤ ဒီးတၢ်လၢပလဲၤတၢ်လၢကစၢ်ယွၤစံးတၢ်န့ၣ်န့ၣ် မ့ၢ်ဝဲဒၣ် ပတၢ်ရ့လိာ်သးဒီးကစၢ်ယွၤ ဖဲလၢပအိၣ်လၢကစၢ်ယွၤအဆၢကတီၢ်န့ၣ်န့ၣ် ပနၢ်ဟူကစၢ်ယွၤအကလုၢ်, ယွၤစ့ၢ်ကီး နၢ်ဟူဝဲဒၣ် ပကလုၢ်စ့ၢ်ကီးန့ၣ်လီၤ. တဘျီတခီၣ်န့ၣ်န့ၣ် ပဝဲသ့ၣ်တဖၣ်ပတၢ်အိၣ်မူ ပတဲဝဲဒၣ်လၢ ပရ့လိာ်သးဒီးကစၢ်ယွၤလီၤ. ဘၣ်ဆၣ်သနာ်က့န့ၣ်န့ၣ် ပနီၢ်ခိဒု တုၤမီၢ် ပသးဒုယံၤဝဲဒၣ်ဒီးကစၢ်ယွၤန့ၣ် လံာ်စီဆှံနာ်က့ အုၣ်သး ပမ့ၢ်ကွၢ်က့ၤ ဖဲလၢဝံယၡါယၤ 26:13 နာ်က့န့ၣ်န့ၣ် ပထံၣ်ဘၣ် မ့ၢ်ပှၤဂီၢ်မုၢ်အံၤ သုးဘူးအသးဆူယအိၣ်လၢအထးခိၣ်, ဒီးမၤလၤကပီၤယၤလၢအပျုၢ်, ဘၣ်ဆၣ်ဒီး ပာ်အသးယံၤဒီးယၤ, အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီလၢအပာ်ဖျါဝဲဒၣ်အဃိဒီး တနံၤညါအံၤ တၢ်လၢပဒိးအးလီၤပသးလၢ အစုပူၤလၢလၢပှဲၤပှဲၤန့ၣ်န့ၣ် မ့ၢ်တၢ်ဃုသ့ၣ်ညါ ကစၢ်ယွၤအတၢ်ဘၣ်သး, ဒီးတၢ်ညိကွံာ်အတၢ်ဘၣ်သး, ဒီးထီဘိန့ၣ်န့ၣ် ပလီၣ်ဖျါထီၣ်ဝဲဒၣ်ကစၢ်ယွၤအတၢ်မ့ၢ်တၢ်တီ, ကစၢ်ယွၤအတၢ်အဲၣ်တၢ်ကွံ, ဒီးပလီၣ်ဖျါထီၣ်က့ၤဝဲဒၣ်ကစၢ်ယွၤ အလၤအကပီၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤန့ၣ်န့ၣ် အိၣ်ဖျါဝဲဒၣ်လၢပှၤလၢအရ့ဒီးကစၢ်ယွၤသ့ၣ်တဖၣ် အတၢ်အိၣ်မူ အသကဲးပဝးအပူၤစ့ၢ်ကီးန့ၣ်လီၤ. အဃိန့ၣ်န့ၣ် ပမ့ၢ်ကွၢ်က့ၤဝဲဒၣ် လၢ ကစၢ်ယွၤအကလုၢ်ကထါအပူၤန့ၣ်န့ၣ် ကစၢ်ယွၤအနီၢ်ကစၢ်ဒၣ်ဝဲ ဖဲလၢလံာ်ယဲၢ်မိၤၡ့အဆၢဒိၣ် 13:4 ပူၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် စီၤယိၤၡူ အတၢ်ကတိၤလၢပှၤအံၣ်စရ့လးဖိသ့ၣ်တဖၣ်အဖီခိၣ်န့ၣ်န့ၣ် သုဘၣ်ပိာ်ယွၤသုကစၢ်အခံ, တနံၤညါအံၤ ပအးလီၤလၢကစၢ်ယွၤအစုပူၤ, ဒီးပဘၣ်ပိာ်ဝဲဒၣ်အလီၢ်အိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်အံၤအဖီခိၣ်န့ၣ်န့ၣ် ပအဲၣ်ဒိးပာ်ဖျါထီၣ်တၢ်ဂ့ၢ်ဖိတဆံတက့ၢ်. တၢ်ဂ့ၢ်လၢအခီၣ်ထံးတခါန့ၣ်န့ၣ် မ့ၢ်ဝဲဒၣ် ပကဘၣ် ဆီၣ်လီၤပသးလၢကစၢ်ယွၤအစုဖီလာ်လီၤ. တုၤပအးလီၤပသးလံ လၢကစၢ်ယွၤလၢအမူဝဲတဂၤအစုပူၤလံန့ၣ်န့ၣ်, အလီၢ်လၢပကဘၣ်ဆီၣ်လီၤပသးအိၣ်ဝဲဒၣ်စ့ၢ်ကီးန့ၣ်လီၤ. တဘျီတခီၣ်ဒုန့ၣ်န့ၣ်, တၢ်လၢပမၤတသ့ပမၤတန့ၢ်, ပဒိးမၢပှၤလၢကမၤန့ၢ်ပှၤဘၣ်ဆၣ်သနာ်က့န့ၣ်န့ၣ်, တဘျီတခီၣ်န့ၣ်န့ၣ်, မၤသးဒ်သိးဒီး ပသးအတၢ်ဆီၣ်လီၤသးဒုတတုၤဘၣ်. ပမၤတဘၣ်ဘၣ်ဆၣ်သနာ်က့န့ၣ်န့ၣ်, ပသးအတၢ်ဆီၣ်လီၤသးတတုၤဘၣ်. ဘၣ်ဆၣ်သနာ်က့န့ၣ် တနံၤညါအံၤ, အလီၢ်လၢဘၣ်ဆီၣ်လီၤပသးလၢကစၢ်ယွၤအစုဖီလာ်, ဘၣ်မနုၤအဃိသတးလဲၣ်. ကစၢ်ယွၤအစုမ့ၢ်စုလၢအမၤဘျုးတၢ်လီၤ. ယွၤအစုမ့ၢ်ယွၤလၢအမၤဘျုးတၢ်အသိးန့ၣ်ဒီး, ပထံၣ်ဘၣ်က့ၤဝဲဒၣ် လံာ်စီဆှံအုၣ်အသးသ့ၣ်တဖၣ် ဖဲလၢလံာ်ယိၤဟၣ်အဆၢဒိၣ် 9 အဆၢဖိ 1 တုၤလၢ 7 န့ၣ်န့ၣ်, ကစၢ်ခရံာ်မၤဘျါက့ၤ ပှၤမဲာ်ဘျီၣ်လၢအအိၣ်လၢ အအိၣ်ဖျဲၣ်ထီၣ်ဝဲဒၣ်လၢ အမိၢ်ဒၢလီၢ်ပူၤပူၤလံၤလံၤအသိးန့ၣ်ဒီး, ပထံၣ်ဘၣ်က့ၤဝဲဒၣ်ကစၢ်ယွၤအစုလၢအဟ့ၣ်တၢ်ဘျုး, ဒီးဒ်န့ၣ်အသိး ပထံၣ်ဘၣ်က့ၤဝဲဒၣ်ကစၢ်ခရံာ်မၤဘျါက့ၤဝဲဒၣ်ပိာ်မုၣ်ဆါသကုၤ 16 နံၣ်တဂၤ, အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢတၢ်အိၣ်မူ လၢတၢ်ဆူးတၢ်ဆါအံၤအဖီခိၣ်ဒၣ်လဲာ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ခရံာ်အစု အိၣ်ဒီးတၢ်ဘျုးတၢ်ဖှိၣ်လၢအဖိသ့ၣ်တဖၣ်, ဒီးပမ့ၢ်ကွၢ်က့ၤဝဲဒၣ် ဖဲလၢလံာ်မးသဲအဆၢဒိၣ် 8 ဆၢဖိ 2 ဒီး 3 န့ၣ်န့ၣ် ကစၢ်ခရံာ်မၤကဆှီထီၣ်က့ၤ ပှၤဘၣ်တၢ်ဆါအၢ အဃိဒီး ပထံၣ်ဘၣ်က့ၤဝဲဒၣ်လၢ ကစၢ်ယွၤအကလုၢ်ကထါသ့ၣ်တဖၣ်အုၣ်အသး, ဒီးပမ့ၢ်ကွၢ်က့ၤဝဲဒၣ်ဖဲလၢလံာ်မးသဲအဆၢဒိၣ် 8 ဆၢဖိ 14, 15 န့ၣ်န့ၣ် ကစၢ်ခရံာ်မၤဘျါက့ၤဝဲဒၣ် စီၤပ့းတရူးအမံၤပှၢ်ပူၤ လၢအဘၣ်တၢ်ညၣ်ဂိၣ်, အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ယွၤအကလုၢ်ကထါအတၢ်အုၣ်သး ဒ်န့ၣ်အသိးလီၤ. မ့ၢ်ကွၢ်က့ၤဝဲဒၣ်ဖဲလၢလံာ်မးသဲအဆၢဒိၣ် 9 ဆၢဖိ 18 ဒီးပကထံၣ်ဘၣ်က့ၤဝဲဒၣ်ကစၢ်ခရံာ်မၤမူထီၣ်က့ၤ စီၤယၤအံရူးအဖိမုၣ်လၢအသံတယုၢ်, ပမ့ၢ်ကွၢ်ကဒီးက့ၤဝဲဒၣ်ဖဲလၢလံာ်ယိၤဟၣ် ဆၢဒိၣ် 11 ဆၢဖိ 1 တုၤလၢ 44 န့ၣ် ကစၢ်ခရံာ် မၤဂဲၤဆၢထၢၣ်က့ၤဝဲဒၣ်စီၤလါစရူး လၢတၢ်သံတ့ၢ်လွံၢ်နံၤ အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်. အဃိဒီး တနံၤညါအံၤ ပဝဲလၢ ပဒိးအးလီၤစု တမ့ၢ်စုလၢ အလဲၤသဒၣ်ပှၤနီတဘျီဘၣ်. မ့မ့ၢ်တခီန့ၣ်န့ၣ် မ့ၢ်စုလၢအမၤဘျုးတၢ်, စုလၢအဟ့ၣ်ပှၤတၢ်ဘျုးတၢ်ဖှိၣ်. အဃိဒီးပထံၣ်ဘၣ်က့ၤဝဲဒၣ်လံာ်စီဆှံအတၢ်အုၣ်အသးသ့ၣ်တဖၣ်ဒီးတကးဒံးဘၣ် စုလၢအဟ့ၣ်ပှၤတၢ်အုၣ်က့ၤခီၣ်က့ၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤန့ၣ်န့ၣ် စုလၢအအုၣ်က့ၤခီၣ်က့ၤတၢ်, ဟ့ၣ်ပှၤတၢ်အုၣ်က့ၤခီၣ်က့ၤ. အဃိဒီး ပကထံၣ်ဘၣ်က့ၤဝဲဒၣ်ဖဲလၢလံာ် 2 မိၤၡ့အဆၢဒိၣ် 13 ဆၢဖိ 3 န့ၣ်န့ၣ် ယွၤထုးထီၣ်အံၣ်စရ့လးလၢအဲၤကူပတူးလၢအစုအဆူၣ် တၢ်အိၣ်မူတၢ်လဲၤခီဖျိ တၢ်ကွၢ်ဆၢၣ်မဲာ်သ့ၣ်တဖၣ် တဘျီတခီၣ်ဒုန့ၣ်န့ၣ် ပစုကတၢၢ်ခီၣ်ကတၢၢ်သ့လီၤ. ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ကစၢ်ယွၤဒု အစုတဖုၣ်လၢပဂီၢ်ဘၣ်. ကစၢ်ယွၤအစုတဖုၣ်လၢပဂီၢ်ဘၣ်. ဖဲလၢ လါတလါအံၤအခီၣ်ထံး ပဟံးန့ၢ်တၢ်ဆၢကတီၢ် ဖဲန့ၣ်န့ၣ် ပနၢ်ဟူဘၣ်သရၣ်ကီၢ်မူ သရၣ်ဒိၣ် Doctor ကီၢ်မူဝဲ အတၢ်ဟ့ၣ်ခီဟ့ၣ်နီၤအပူၤန့ၣ်န့ၣ် တနံၤညါအံၤ တၢ်လၢအမၤဖုၣ်ကစၢ်ယွၤအစု တၢ်လၢအမၤဃၢကစၢ်ယွၤအနၢ်န့ၣ်န့ၣ် မ့ၢ်ဒၣ်ပဝဲသ့ၣ်တဖၣ် ပတၢ်အိၣ်မူ လၢအတဘၣ်ကစၢ်ယွၤအသး ပအဲၣ်ဒိးတဲဝဲဒၣ် တၢ်ဒဲးဘးသ့ၣ်တဖၣ် တၢ်လၢပမၤသ့ၣ်တဖၣ်. အဃိဒီး တဘျီတခီၣ်ဒုန့ၣ်န့ၣ် အဝဲအံၤန့ၣ်န့ၣ် ပဆိကမိၣ်လၢကစၢ်ယွၤအစုဖုၣ်လၢပဂီၢ် နီၢ်နီၢ်တခီဒုကစၢ်ယွၤအစုတဖုၣ်လၢပဂီၢ်ဘၣ်. မ့မ့ၢ်တခီ အိၣ်ဒၣ်လၢပဝဲသ့ၣ်တဖၣ် ပတၢ်အိၣ်မူသကဲးပဝးအဖီခိၣ်အဃိန့ၣ်ဒီး ပထံၣ်ဘၣ်က့ၤဝဲဒၣ်အဃိန့ၣ် ပထံၣ်ဘၣ်က့ၤဝဲဒၣ် တနံၤအံၤ လၢလံာ်စီဆှံအတၢ်အုၣ်အသးသ့ၣ်တဖၣ် တမ့ၢ်ထဲလၢကစၢ်ယွၤအဝဲနီၢ်ကစၢ်ဒၣ်ဝဲ မၤဘျါက့ၤဝဲဒၣ် နီၢ်ခိအတၢ်ဆူးတၢ်ဆါသ့ၣ်တဖၣ်ဘၣ်. မ့မ့ၢ်တခီလၢသူၣ်လၢသးစ့ၢ်ကီးနာ်က့န့ၣ်န့ၣ် ကစၢ်ယွၤအသးအိၣ်ပှၤ အဃိဒီးအဝဲနီၢ်ကစၢ်ဒၣ်ဝဲ အုၣ်က့ၤခီၣ်က့ၤပှၤ ဒီးပထံၣ်ဘၣ်က့ၤဝဲဒၣ် ဖဲလၢ လံာ်စီဆှံအလီၢ်လံၤတကတြူၢ်ဝဲန့ၣ်န့ၣ် ကစၢ်ခရံာ် ကစၢ်ယွၤအပှၤဃုထၢသ့ၣ်တဖၣ် ဖဲလၢအဝဲသ့ၣ် လီၤဘၣ်လၢ တၢ်ကီတၢ်ခဲ, ဒီးဖဲလၢအဝဲသ့ၣ်ဘၣ်တၢ်ဆိၣ်မဲကဲကုၢ်, ဖဲလၢအသ့ၣ်ညါပီၢ်ယၢ်လီၤက့ၤအသးန့ၣ်န့ၣ်, ကစၢ်ယွၤအစုတဖုၣ်လၢအဝဲသ့ၣ်အဂီၢ်ဘၣ်. ကစၢ်ယွၤအနီၢ်ကစၢ်ဒၣ်ဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ အိၣ်ဒီးအတၢ်အုၣ်က့ၤခီၣ်က့ၤလၢအပှၤဂီၢ်မုၢ်အဂီၢ်တဘျီဘၣ်တဘျီ, ဒီးအဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်အသိးဒီး တုၤလၢပဝဲစိၤဆၢကတီၢ်အံၤဒၣ်လဲာ်န့ၣ် ကစၢ်ခရံာ်အဝဲနီၢ်ကစၢ်ဒၣ်ဝဲ အုၣ်က့ၤခီၣ်က့ၤပှၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် တမ့ၢ်ထဲလၢတၢ်ဖျါလၢနီၢ်ခိအဂီၢ်စ့ၢ်ကီးဘၣ်. လၢသးသမူ ခဲကိာ်တဃာ်အဂီၢ်ဒၣ်လဲာ်န့ၣ်န့ၣ် အိၣ်စ့ၢ်ကီးဒီး တၢ်အၢၣ်လီၤအီလီၤအတၢ်လၢတၢ်ပှဲၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ ဖဲလၢလံာ်ယိၤဟၣ်အဆၢဒိၣ် 12 အဆၢဖိ 32 န့ၣ်န့ၣ် ယဲဒၣ်အံၤ, ယမ့ၢ်ဘၣ်တၢ်ယူာ်ထီၣ်ယသးလၢဟီၣ်ခိၣ်ချၢဒီး ယကမိၢ်ဃီၤပှၤခဲလၢာ်ဆူယအိၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်, ဒီးဖဲလၢ 2 ကရံၣ်သူး အဆၢဒိၣ် 1 အဆၢဖိ 10 န့ၣ်န့ၣ် အဝဲဒၣ်ထုးထီၣ်ပှၤလၢတၢ်သံစူၤပှဲၤန့ၣ်, ဒီးခဲကနံၣ်အံၤထုးထီၣ်ပှၤ, အဝဲန့ၣ်ပထံၣ်ဘၣ်က့ၤဝဲဒၣ်, ဒီးဖဲလၢလံာ်မးသဲ အဆၢဒိၣ် 14 အဆၢဖိ 29, 31 န့ၣ်န့ၣ် ခရံာ်အစုထုးထီၣ်ကွံာ် စီၤပံးတရူး လၢတၢ်သံစူၤပှဲၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လံာ်စီဆှံအတၢ်အုၣ်, အဃိဒီး တနံၤညါအံၤ စုလၢပဒိးအးလီၤက့ၤ ပတၢ်အိၣ်မူန့ၣ်န့ၣ် မ့ၢ်စုလၢအမၤဘျုးတၢ်လၢပဂီၢ်, ဒီးအဟ့ၣ်ပှၤတၢ်ဘျုးလၢပဂီၢ်, လၢနီၢ်ခိ, ဒီးလၢသူၣ်လၢသး, အဝဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢပှၤလၢအဆီၣ်လီၤအသးလၢကစၢ်ယွၤအစုအဖီလာ်သ့ၣ်တဖၣ်, ဒီးပှၤလၢအဒိးအးလီၤသးလၢကစၢ်ယွၤအစုအဖီလာ်သ့ၣ်တဖၣ်, အဝဲအံၤန့ၣ်န့ၣ် စုလၢအဟ့ၣ်ပှၤတၢ်ဘျုးလၢပဝဲသ့ၣ်တဖၣ်အဂီၢ်လီၤ. တၢ်ဂ့ၢ်ခံမံၤတမံၤခါန့ၣ်န့ၣ် ကထံၣ်ဘၣ်က့ၤဝဲဒၣ် ပာ်ထီၣ်နတၢ်ဘၣ်ယိၣ်ခဲလၢာ်လၢအလိၤ. တနံၤညါအံၤ တၢ်လၢပဒိးအးလီၤလၢကစၢ်ယွၤအစုပူၤ, ဒီးတၢ်လၢအလီၢ်အိၣ်လၢပကဘၣ်ပာ်ထီၣ်လၢအဝဲဒၣ်အလိၤသ့ၣ်တဖၣ်န့ၣ်န့ၣ်, တနံၤညါအံၤ အိၣ်ဝဲဒၣ် တဘျီတခီၣ်ဒုန့ၣ်န့ၣ် ပကြၢးစၢၤယူၤလၢပကစၢ်ဒၣ်ဝဲလီၤ. ပတန့ၢ်ဘၣ်န့ၣ် ပသ့ၣ်ညါလီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်လၢပတန့ၢ်န့ၣ်န့ၣ် ပသ့ၣ်ညါဘၣ်ဆၣ်သနာ်က့န့ၣ်န့ၣ် ပဂုာ်ကျဲးစၢးလီၤ. ဘၣ်ဆၣ်တနံၤညါအံၤ ကစၢ်ယွၤအကလုၢ်ကထါ လၢပကဒုးသ့ၣ်နီၣ်ထီၣ်သကိးလိာ်ပသးန့ၣ်န့ၣ် လံာ်ထါစံးထီၣ်ပတြၢၤ အယူၢ် 55 အဆၢဖိ 22 န့ၣ်န့ၣ် ပာ်တၢ်လၢအဟ့ၣ်လီၤနၤန့ၣ် လၢယွၤအလိၤတက့ၢ်, ဒီးကမၤစၢၤနၤလီၤ. တဟ့ၣ်ဟူးဝးပှၤတီပှၤလိၤန့ၣ် နီတစုဘၣ်. မးသဲအဆၢဒိၣ် 6 အဆၢဖိ 25 တုၤလၢ 32 န့ၣ်န့ၣ် ပမ့ၢ်ဖးဘၣ် ပကထံၣ်ဘၣ်က့ၤဝဲဒၣ် ပကအီၣ်ဘၣ်အီဘၣ်ဒ်လဲၣ်, ဒီးပကကူးဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် ပသုတဘၣ်ယိၣ်တဂ့ၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ပသးသမူဂ့ၤန့ၢ်တၢ်အီၣ်, ဒီးပနီၢ်ခိအံၤန့ၣ်န့ၣ် ဂ့ၤန့ၢ်တၢ်ကူတၢ်သိးန့ၣ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲဒုးသ့ၣ်နီၣ်ထီၣ်က့ၤပှၤအသိးန့ၣ်ဒီး အကတၢၢ်လၢအဝဲနီၢ်ကစၢ်ဒၣ်ဝဲတဲပှၤန့ၣ်န့ၣ် သုန့ၢ်ဘၣ်တၢ်ခဲလၢာ်အလီၢ်အိၣ်ဝဲန့ၣ် သုပၢ်လၢမူခိၣ်သ့ၣ်ညါဝဲလီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ယွၤအကလုၢ်ကထါအတၢ်အၢၣ်လီၤအီလီၤ ပဝဲလၢပာ်ထီၣ် ပတၢ်ကီတၢ်ခဲလၢအလိၤသ့ၣ်တဖၣ်, ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤသ့ၣ်တဖၣ်လၢ ကမ့ၢ်ကစၢ်လၢအမၤစၢၤပှၤ, ဒီးပမ့ၢ်ကွၢ်က့ၤဝဲဒၣ် ဖဲလၢလံာ် 1 ပ့းတရူးအဆၢဒိၣ် 5 အဆၢဖိ 7 န့ၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. တနံၤညါအံၤ ကစၢ်ယွၤအသးအိၣ်ပှၤ လၢကဝံစၢၤယိၤစၢၤပတၢ်ကီတၢ်ခဲသ့ၣ်တဖၣ် လၢပတၢ်အိၣ်မူပတၢ်လဲၤ, ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ မ့ၢ်လၢ ပတၢ်အိၣ်မူပတၢ်လဲၤအဖီခိၣ်န့ၣ်န့ၣ် ပသ့ၣ်ညါကစၢ်ယွၤအကလုၢ်ကထါဘၣ်ဆၣ်သနာ်က့န့ၣ်န့ၣ် မ့ၢ်လၢ ပတနာ်ဘၣ်အဃိသတးဒီးန့ၣ်န့ၣ် ပဟ့ၣ်လီၤလၢကစၢ်ယွၤအစုပူၤ ဒူဒူတဘူၣ်ဘၣ်န့ၣ်န့ၣ် အိၣ်ဝဲလီၤ. တဘျီတခီၣ်န့ၣ်န့ၣ် ဒ်သိးဒီး ပပၢ်သရၣ်တဲလီၤ တဘျီတခီၣ်န့ၣ် ပကိၢ်ဆၢထွဲက့ၤ, ပကိၢ်ဆၢက့ၤန့ၢ်ဝဲဒၣ်လၢ ကစၢ်ယွၤအဖီခိၣ်, ပအးလီၤဘၣ်ဆၣ်သနာ်က့န့ၣ်န့ၣ် ပကိၢ်ထွဲန့ၢ်အခံသ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ အလီၢ်အိၣ်လၢ ပကဘၣ် အးလီၤလၢကစၢ်ယွၤအစုပူၤ, ဒီးပတၢ်ကီတၢ်ခဲ လၢပစုကတၢၢ်ခီၣ်က ကတၢၢ်သ့ၣ်တဖၣ်အံၤန့ၣ်န့ၣ် အလီၢ်အိၣ်လၢပကဘၣ်ပာ်ထီၣ်ဝဲဒၣ်လၢအဝဲဒၣ်အလိၤ, ဒီးပတၢ်အိၣ်မူတဘျီတခီၣ်ဒုန့ၣ်န့ၣ် ပဒိးအးလီၤတၢ်လၢလၢပှဲၤပှဲၤဘၣ်ဆၣ်သနာ်က့န့ၣ်န့ၣ် သ့ဒၣ်ထဲလၢပကိၢ်ထွဲတၢ်အခံလီၤ. ဘၣ်ဆၣ်သနာ်က့ အိၣ်ဝဲဒၣ်တမံၤ လၢပကဘၣ်မ့ၢ်ပှၤသ့ၣ်တဖၣ်လၢ ဆိးသီ ဒီး ဘါထုကဖၣ်လၢပတၢ်အိၣ်မူ ပကဘၣ်ဆိးသီ လၢပတၢ်အိၣ်မူသ့ၣ်တဖၣ်အံၤန့ၣ်ဒုး အိၣ်ဒီးတၢ်လီၤပျဲၢ်လီၤဟိသ့ၣ်တဖၣ်လီၤ. တဘျီတခီၣ်ဒုး ပဒွးလီၤလၢပဟ့ၣ်လီၤလၢကစၢ်ယွၤအစုပူၤဝံၤလံ, အိၣ်လၢကစၢ်ယွၤအဘဲကးလီၤ. ဘၣ်ဆၣ်သနာ်က့န့ၣ်မ့ၢ်, ဘၣ်ဆၣ်သနာ်က့န့ၣ်န့ၣ် လၢပှဲၤတခီန့ၣ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်ဆိးသီ, ပကဘၣ်ဆိးသီ. ပမ့ၢ်ကွၢ်က့ၤဝဲဒၣ်ဖဲလၢ 1 ပ့းတရူး အဆၢဒိၣ် 4 အဆၢဖိ 7 န့ၣ်, ဒီးတၢ်ခဲလၢာ်အကတၢၢ်န့ၣ် ဘူးထီၣ်လံ, မၤသးဒ်န့ၣ်ဒီး ပာ်သူသးသပှၢ်ပှၢ်, ဒီးဆိးသီတၢ်လၢတၢ်ဘါထုကဖၣ်အဂီၢ်တက့ၢ်. ပထံၣ်ဘၣ်က့ၤဝဲဒၣ်လံ 1 ပ့းတရူး အဆၢဒိၣ် 4 အဆၢဖိ 7 အတၢ်ပာ်ဖျါအသိးန့ၣ်ဒီး ဖဲန့ၣ်န့ၣ် ပကထံၣ်ဘၣ်ကဒီးက့ၤဖဲလၢလံာ်လူၤကၣ်အဆၢဒိၣ် 22 အဆၢဖိ 31 န့ၣ်, ဒီးကစၢ်န့ၣ်စံးဝဲဒၣ်, စီၤၡံမိၣ်, စီၤၡံမိၣ်, ကွၢ်ကွၢ်, မုၣ်ကီၤလံၢ် ဃုဂုာ်သုဒ်ဘုသိးန့ၣ်လီၤ. တနံၤညါအံၤ ပတၢ်အိၣ်မူပတၢ်လဲၤပဒိးအးလၢကစၢ်ယွၤအစုပူၤဘၣ်ဆၣ်သနာ်က့, ပပာ်ထီၣ်က့ၤလၢကစၢ်ယွၤအစုပူၤလၢလၢပှဲၤပှဲၤဘၣ်ဆၣ်သနာ်က့န့ၣ်န့ၣ်, ပကဘၣ်ဆိးသီဘါထုကဖၣ်. ဘၣ်မနုၤအဃိသတးလဲၣ်, တနံၤညါအံၤ ပှၤလၢအလဲၤတၢ်ဒီးကစၢ်ယွၤသ့ၣ်တဖၣ်န့ၣ်န့ၣ် မုၣ်ကီၤလံၢ်ပိာ်အခံထီဘိလီၤ. မုၣ်ကီၤလံၢ်ပိာ်အခံထီဘိလီၤ. ဘၣ်ဆိကမိၣ်သးထဲလၢပလဲၤတၢ်လၢကစၢ်ယွၤ ဒီးပတၢ်လၢတၢ်ပှဲၤန့ၣ်မ့ၢ် ဘၣ်ဆၣ်သနာ်က့န့ၣ်န့ၣ် မုၣ်ကီၤလံၢ်စ့ၢ်ကီး ပိာ်ပခံထီဘိလီၤ. ထဲဒၣ်လၢပမံခ့မံသပ့ၤန့ၣ်န့ၣ် အဝဲကထူၣ်ယံၤကွံာ်ပှၤဒီးယွၤန့ၣ်န့ၣ် အဝဲအံၤမ့ၢ်ဝဲဒၣ်မုၣ်ကီၤလံၢ်အတၢ်ပညိၣ်လီၤ. အဃိဒီး အလီၢ်အိၣ်ဝဲဒၣ်လၢပကဘၣ်ဆိးသီ, တၢ်ဆိးသီန့ၣ်န့ၣ် ဖဲလၢ ပၢ်သရၣ်ဂ့ၢ်ကပီၤအဝဲဟ့ၣ်ဝဲဒၣ်တၢ်မၤလိတဘျီန့ၣ်န့ၣ် တနံၤညါအံၤတၢ်လၢတၢ်ဆိးသီန့ၣ်န့ၣ် မ့ၢ်တၢ်မနုၤလဲၣ်န့ၣ်န့ၣ် မ့ၢ်ဝဲဒၣ်တၢ်ထုကဖၣ်တဘိယူၢ်ဃီ, တၢ်ထုကဖၣ်တဘိယူၢ်ဃီ တမ့ၢ်ဝဲဒၣ်လၢ ပဆိးသီတၢ်ဒ်သိး အါတက့ၢ်ဒုးပသူဝဲဒၣ်တၢ်ဆိးသီန့ၣ်န့ၣ် လၢတၢ်သံသ့ၣ်တဖၣ် မၤသးဒ်သိးဒီး ဒီးနၢ်ပတမံၤ တၢ်ဒ်န့ၣ်အသိးန့ၣ် ပှၤသူအသိးန့ၣ်ဒီး လၢသူၣ်လၢသးတၢ်ဆိးသီန့ၣ်န့ၣ် ကစၢ်ယွၤအကလုၢ်ကထါဒီးအတၢ်ထုကဖၣ်န့ၣ်န့ၣ် တလီၤပတီၢ်ဝဲဒၣ်လၢပဂီၢ် လၢပဝဲသ့ၣ်တဖၣ်အပူၤနီတဘျီဘၣ်အဂီၢ်န့ၣ်န့ၣ် အဝဲအံၤန့ၣ်န့ၣ်မ့ၢ်တၢ်လၢ ပတၢ်ပာ်ဖျါတဆံးတက့ၢ်အသိးန့ၣ်ဒီး လံာ်စီဆှံစ့ၢ်ကီးပာ်ဖျါဝဲဒၣ်လၢပကဘၣ်ဆိးသီ, ပကဘၣ်ဆိးသီ, ဒီးဖဲလၢ 1 ပ့းတရူး အဆၢဒိၣ် 5 အဆၢဖိ 8 စ့ၢ်ကီးန့ၣ်က့ပာ်ဖျါဝဲဒၣ်, ကီၢ်သူသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၢ်ရူၢ်အသိးန့ၣ် သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. အိၣ်ဝဲဆိးကျၢၤလၢတၢ်နာ်အပူၤ, ဒီးတြီအဝဲဒၣ်တက့ၢ်. အဝဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ လၢအပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ် ဖဲလၢကစၢ်ယွၤအကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ်အသိးန့ၣ်ဒီး ပအးလီၤလၢကစၢ်ယွၤအစုပူၤ, ဒီးပပာ်ထီၣ်လၢကစၢ်ယွၤအလိၤခဲလၢာ်ဘၣ်ဆၣ်သနာ်က့န့ၣ်န့ၣ် ပဝဲ ပမူပဒါအိၣ်ဝဲဒၣ်လၢပကဘၣ်ဆိးသီ ဒီးဘါထုကဖၣ်လၢပတၢ်အိၣ်မူ အဝဲအံၤစ့ၢ်ကီးနာ်က့န့ၣ်န့ၣ် မ့ၢ်ဝဲဒၣ်ပမူပဒါစ့ၢ်ကီးန့ၣ်လီၤ. ပတၢ်ဟ့ၣ်လီၤလၢကစၢ်ယွၤအစုပူၤနာ်က့န့ၣ် မ့ၢ်ပမူပဒါလီၤ. ဒီးပတၢ်ပာ်ထီၣ်လၢကစၢ်ယွၤအလိၤနာ်က့န့ၣ် မ့ၢ်ဒၣ်ပမူပဒါလီၤ. ဒီးတၢ်ဆိးသီစ့ၢ်ကီးနာ်က့ မ့ၢ်ဒၣ်ပမူပဒါလီၤ. တၢ်ခဲလၢာ်န့ၣ်န့ၣ် ပိာ်ထွဲထီၣ်သးအခံလၢကစၢ်ယွၤအမူဒါလၢကမၤလၢပှဲၤက့ၤဝဲန့ၣ် အဝဲန့ၣ်န့ၣ် လၢကစၢ်ယွၤတခီပၤအမူအဒါစ့ၢ်ကီးန့ၣ်လီၤ. အဃိန့ၣ်ဒီး လၢအကတၢၢ်တခါဒုန့ၣ်န့ၣ် ဂၢၢ်ကျၢၤလၢတၢ်နာ်, ဂၢၢ်ကျၢၤလၢတၢ်နာ်. တနံၤညါအံၤ ပဒိးအးလီၤလံ ဒီးပပာ်ထီၣ်လံ, ပဆိးသီစ့ၢ်ကီးလီၤ. ဘျီခီန့ၣ်န့ၣ် ပဘါထုကဖၣ် ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် ပတဂၢၢ်တကျၢၤလၢပတၢ်နာ်သ့ၣ်တဖၣ်အဂီၢ် ဘၣ်မနုၤအဃိသတးလဲၣ်, ပဘါလီၤ ဘါထုကဖၣ်ကစီဒီ ဘၣ်ဆၣ်သနာ်က့န့ၣ် ပသးတဂၢၢ်ကျၢၤန့ၣ်အိၣ်ဝဲဒၣ်. အဃိဒီး တၢ်လၢပသးတဂၢၢ်တကျၢၤအံၤန့ၣ်န့ၣ် မ့ၢ်ဒၣ်ပဟ့ၣ်မုၣ်ကီၤလံၢ်အလီၢ်လီၤ. မ့ၢ်ဒၣ်ပဟ့ၣ်မုၣ်ကီၤလံၢ်အလီၢ်လီၤ. လံာ်အ့းဖ့းစူးအဆၢဒိၣ် 4 အဆၢဖိ 27 န့ၣ်န့ၣ် အဝဲပာ်ဖျါဝဲဒၣ်ဒီးဟ့ၣ်မုၣ်ကီၤလံၢ်အလီၢ်တဂ့ၤ. တနံၤညါအံၤ ပမ့ၢ်ဟ့ၣ်ဘၣ်မုၣ်ကီၤလံၢ်အလီၢ်ဒုန့ၣ်န့ၣ် တၢ်အိၣ်မူအတၢ်လဲၤဒု ကမ့ၢ်ဒၣ်တၢ်ကီစ့ၢ်ကီးန့ၣ်လီၤ. အဃိဒီး တၢ်လၢ ပတနာ်တၢ်န့ၣ်န့ၣ် မ့ၢ်ဝဲဒၣ် ကစၢ်ယွၤ အတၢ်သူၣ်ဘၣ်ဒိသးဘၣ်ဒိတခါလၢအမ့ၢ်တၢ်မနုၤလဲၣ်. ပသ့ၣ်ညါလၢယွၤသ့တၢ်လၢာ်ဘၣ်ဆၣ်သနာ်က့န့ၣ် မ့ၢ်လၢပတနာ်အဝဲ အတၢ်မၤဂ့ၤပှၤ လၢအတၢ်ကမၤန့ၢ်ပှၤအဃိန့ၣ်ဒီး မ့ၢ်ဝဲဒၣ် တၢ်လၢအမၤဘၣ်ဒိကစၢ်ယွၤအသးစ့ၢ်ကီးန့ၣ်လီၤ. အဃိဒီး အဝဲအံၤန့ၣ်ဒုး ပဝဲကိးဒံနီၢ်ဂၤဒဲး ပလဲၤခီဖျိပူၤ ပတဲလီၤပသးလၢပနာ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် တဘျီတခီၣ်ဒုးန့ၣ်န့ၣ် တၢ်ဒ့ဝဲဒ့ဝီ ဝးနုာ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး အဝဲအံၤန့ၣ်န့ၣ် ပဘၣ်ပာ်သူၣ်ပာ်သးစ့ၢ်ကီး, ဒီး လံာ်အ့းဖ့းစူးအဆၢဒိၣ် 6 အဆၢဖိ 16 န့ၣ် လၢတၢ်ခဲလၢာ်အဖီခိၣ်န့ၣ် ဒ်သိးသုမၤလီၤပံာ် မုၣ်ကီၤလံၢ်အပျၢ်မ့ၣ်အူခဲလၢာ်လၢအီၤကသ့ဒီး ဟံးထီၣ်တၢ်နာ်အကတီၢ်တက့ၢ်. အဝဲအံၤန့ၣ်န့ၣ် မ့ၢ်လံာ်စီဆှံအတၢ်အုၣ်သး, ဒီးပကထံၣ်ဘၣ်က့ၤဝဲဒၣ် ဖဲလၢလံာ် 1 ပ့းတရူးအဆၢဒိၣ် 5 အဆၢဖိ 9 စ့ၢ်ကီးနာ်က့န့ၣ် အိၣ်ဂၢၢ်အိၣ်ကျၢၤလၢတၢ်နာ်အပူၤ, ဒီးတြီမုၣ်ကီၤလံၢ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ်ဘၣ်တၢ်နးတၢ်ဖှီၣ်တမံၤဃီလၢဟီၣ်ခိၣ်ချၢလီၤ. အ့းဖ့းစူးအဆၢဒိၣ် 6 အဆၢဖိ 11 န့ၣ်, သိးထီၣ်ယွၤအစုကဝဲၤခဲလၢာ်, ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. မၤသးဒ်န့ၣ်ဒီး, ခံးန့ၢ်ယွၤအစုကဝဲၤခဲလၢာ်, ဒ်သိးသုဆၢထၢၣ်လၢမုၢ်နံၤအအၢကသ့, ဒီးဒ်သိးသုမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. တနံၤညါအံၤ ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီ လၢအပာ်ဖျါထီၣ်သ့ၣ်တဖၣ်အံၤအဖီခိၣ်န့ၣ်ဒီး, လၢမုၢ်နံၤအအၢအသီလၢမုၢ်မဆါတနံၤလၢပလဲၤခီဖျိဘၣ်သ့ၣ်တဖၣ်အံၤ ပဆၢထၢၣ်ကသ့အဂီၢ်န့ၣ်န့ၣ်ဒီး, တနံၤညါအံၤန့ၣ်န့ၣ် အလီၢ်ဝဲဒၣ်လၢပကဘၣ်ဟံးန့ၢ်ဝဲဒၣ် ကစၢ်ယွၤအစုကဝဲၤ လၢမ့ၢ်ဝဲဒၣ်ကစၢ်ယွၤအကလုၢ်ကထါ, ဒီးလၢမ့ၢ်ဝဲဒၣ်တၢ်ထုကဖၣ် လၢပဆိးသီ, ဒီးပတၢ်အိၣ်မူ လၢပကဆၢထၢၣ်ဂၢၢ်ကျၢၤက့ၤဝဲဒၣ်လၢပတၢ်နာ်အဂီၢ်န့ၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး တနံၤညါအံၤ လၢပတၢ်အိၣ်မူ လၢပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ အဒိးန့ၢ်ဘၣ်က့ၤဝဲဒၣ်တၢ်သးခု လၢတၢ်အိၣ်မူအတၢ်လဲၤ တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် မ့ၢ်ဝဲဒၣ် တၢ်လၢပကဘၣ်မၤသ့ၣ်တဖၣ်ဒ်န့ၣ်န့ၣ် နဘၣ်အးလီၤတၢ်လၢကစၢ်ယွၤအစုပူၤလီၤ. စုလၢအမၤဘျုးတၢ်လီၤ. လၢနီၢ်ခိ တၢ်ဆူးတၢ်ဆါသ့ၣ်တဖၣ် လၢသူၣ်လၢသး တၢ်အုၣ်က့ၤခီၣ်က့ၤ အဝဲအံၤန့ၣ်န့ၣ် လံာ်စီဆှံအတၢ်အုၣ်သးပာ်ဖျါဝဲဒၣ်လၢလၢပှဲၤပှဲၤ ဒ်န့ၣ်အသိး မုၢ်မဆါတနံၤညါအံၤ တၢ်လၢ ပလဲၤခီဖျိပဝံ တၢ်တန့ၢ် ပယိးတၢ်တသ့သ့ၣ်တဖၣ်အံၤအဖီခိၣ်န့ၣ်န့ၣ် အလီၢ်အိၣ်လၢပကဘၣ်ဟ့ၣ်လီၤဝဲဒၣ်လၢ ကစၢ်ယွၤအစုပူၤလၢလၢပှဲၤပှဲၤ လၢအဝဲအနီၢ်ကစၢ်ဒၣ်ဝဲ ဘၣ်ပာ်ထီၣ်ဝဲဒၣ်လၢအလိၤ ဒီးလၢကယိးစၢၤပှၤ လၢပတၢ်အိၣ်မူပူၤ ဒီးလၢပဝဲပမုၢ်နံၤမုၢ်သီသ့ၣ်တဖၣ်ဒုး ပတသ့ၣ်ညါဘၣ်. ပမုၢ်နံၤမုၢ်သီခဲလၢာ်သ့ၣ်တဖၣ်ဒုးန့ၣ်န့ၣ် ဝဲဒၣ်ကစၢ်ယွၤအတၢ်ဟ့ၣ်ပှၤ ဒီးအတၢ်ပာ်မူဒံးပှၤ ဘၣ်ဆၣ်သနာ်က့န့ၣ်န့ၣ် ဒ်အဟ့ၣ်ပှၤဒီးအပာ်မူပှၤအသိးန့ၣ်ဒီး အဝဲဟံးန့ၢ်စ့ၢ်ကီးမူဒါလီၤ. အဃိဒီး လၢအကတၢၢ်ဒုးန့ၣ်န့ၣ် လၢပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ် လၢကစၢ်ယွၤအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒ်သိးဒီးမုၢ်ကပတဲလီၤ လၢပတၢ်အိၣ်မူပူၤ အးလီၤပသးလၢယွၤစုပူၤ ပကန့ၢ်ဘၣ်တၢ်သးခုအဂီၢ်န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် လၢကစၢ်ယွၤအစုအိၣ်ဒီးတၢ်ဘျုးတၢ်ဖှိၣ်လၢအမၤဘျါတၢ် လၢအအုၣ်က့ၤခီၣ်က့ၤတၢ် ဒီးပကဘၣ်ပာ်ထီၣ်ဝဲဒၣ်လၢအဝဲဒၣ်အလိၤ ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ ဆိးသီဘါထုကဖၣ် လၢတၢ်အိၣ်မူ လၢပတၢ်ပာ်ထီၣ်လၢကစၢ်ယွၤအလိၤဘၣ်ဆၣ်သနာ်က့န့ၣ်န့ၣ် ပကဘၣ်ဆိးသီဘါထုကဖၣ်လဲၤတၢ်လၢကစၢ်ယွၤအတၢ်နဲၣ်ကျဲ ဒီးအကတၢၢ်ဒုးန့ၣ်န့ၣ် ပဘၣ်အိၣ်ဂၢၢ်ဆိးကျၢၤဝဲဒၣ်လၢတၢ်နာ် လၢကစၢ်ယွၤအနီၢ်ကစၢ်ဒၣ်ဝဲ အဖီခိၣ် ဒီးဒ်သိးဒီး အဝဲအနီၢ်ကစၢ်ဒၣ်ဝဲ ကမၤတၢ်လီၤလိၢ်လီၤလးသ့ၣ်တဖၣ်အဖီခိၣ်အံၤန့ၣ်ဒီး မ့ၢ်တၢ်လၢပကဘၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးပကထံၣ်ဘၣ်က့ၤဝဲဒၣ်လၢ ကစၢ်ယွၤအကလုၢ်ကထါ လၢအတၢ်မ့ၢ်တၢ်တီ လၢအပာ်ဖျါဝဲဒၣ်အဖီခိၣ်န့ၣ်န့ၣ် ပအဲၣ်ဒိးဖးကတၢၢ်က့ၤဝဲဒၣ်လၢလံာ်စီဆှံတတီၤအံၤအသိးန့ၣ်ဒီး မၤသးဒ်န့ၣ်ဒီး ပှၤလၢတၢ်အဲၣ်အီသုဝဲသ့ၣ်ဧၢ, မ့ၢ်သုသ့ၣ်ညါပာ်သတးဒီး ပလီၢ်သုသးဒ်သိးတၢ်သုတကလံၤန့ၢ်သုလၢပှၤတတီတလိၤဘၣ်အတၢ်လီတၢ်ဝ့ၤတဂ့ၤ. ဒ်သိးသုသုတလီၤတဲာ်ကွံာ်လၢ သုတၢ်ဂၢၢ်တၢ်ကျၢၤဒၣ်သုဝဲန့ၣ်တဂ့ၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအကလုၢ်ကထါ လၢအတၢ်ပာ်ဖျါ ဒီးအဟ့ၣ်ဂံၢ်ဟ့ၣ်ဘါလိာ်သကိးသး လၢမုၢ်ဂီၤဒီးဆၢကတီၢ်နၣ်ရံၣ် ထဲဒၣ်လၢကစၢ်ယွၤအကလုၢ်ကထါသ့ၣ်တဖၣ် လၢအိၣ်ဒီးတၢ်အၢၣ်လီၤအီလီၤလၢပဝဲလၢအစူၢ်က့ၤနာ်က့ၤ အီသ့ၣ်တဖၣ်အဂီၢ်အသိးန့ၣ်ဒီး မ့ၢ်တၢ်ဟ့ၣ်ဂံၢ်ဘါလၢမုၢ်ဂီၤအံၤတဆံးတက့ၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ်ပပုၢ်သရၣ်လၢဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါအဃိလီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. တနံၤညါအံၤ စံးဘျုးကစၢ်ယွၤဒိၣ်မး, ဒီးပစံးဘျုးဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢတၢ်တီခိၣ်ရိၣ်မဲမၤသကိးတၢ်, ဒီးယွၤအပှၤဂီၢ်မုၢ်ကိးဂၤဒဲး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, သးခုဒီးစံးဘျုးဘၣ်သုဝဲဒိၣ်မးန့ၣ်လီၤ. ဒီးခဲအံၤဒုးပကလဲၤလၢတၢ်ထုကဖၣ်အလၢပှဲၤအဆၢကတီၢ်လီၤ. ပတဂၤဒုး ပဃ့သကွံာ်ကညးဆိပာ် လၢပနီၢ် လၢမ့ၢ်ပနီၢ်သရၣ်မုၣ်လီရၣ် အဝဲဒၣ် ပဘါထုကဖၣ် တၢ်လၢတၢ်ထုကဖၣ်အကတီၢ်လီၤ. ပဝဲမိၢ်သရၣ်မုၣ်လီရၣ် ကဘါထုကဖၣ်တၢ်န့ၣ်လီၤ. ဒီးတနံၤညါအံၤန့ၣ် လီၤလီၤဆီဆီဒုန့ၣ် ပအိၣ်ဒီး ပှၤလၢအချုးန့ၢ် နံၣ်အိၣ်ဖျဲၣ်ဆၢက့ၤ, ဒီးပှၤလၢအချုးန့ၢ် နံၣ်သးခုသ့ၣ်တဖၣ်အကျါန့ၣ်, တနံၤညါအံၤပအိၣ်ဒီးပဒီပုၢ်ဒီဝဲၢ်တနီၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢပကသ့ၣ်နီၣ်စ့ၢ်ကီးအီၤန့ၣ်လီၤ. ပှၤအဆိကတၢၢ်တဂၤဒုန့ၣ် မ့ၢ်ဝဲဒၣ်ပ ဖိခွါဖိယွၤဟ့ၣ်သါထူ, မ့ၢ်ဝဲဒၣ် Caroline, ပပုၢ်ဒ့မုၣ် Caroline အဖိခွါဖိလီၤ. ဖိခွါဒိၣ် လၢအမ့ၢ်ဝဲဒၣ်ယွၤဟ့ၣ်သါထူ, တနံၤညါအံၤလၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဒ်န့ၣ်အသိး လၢပပှၤမၤသကိးတၢ်အကျါ ပအိၣ်ဒီးပနီၢ်သရၣ်မုၣ်ဟဲဆၢ လၢအမ့ၢ်ပပိာ်မုၣ်ကရၢခိၣ် အဝဲဒၣ်စ့ၢ်ကီး ချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤ ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးအီၤ, ဒ်န့ၣ်အသိး ပအိၣ်ဒီးပဖံ လၢအမ့ၢ်ဝဲဒၣ်ပဖံစံလၤဟဲမိၢ်, ပညါစံလၤဟဲမိၢ်, တနံၤညါအံၤစ့ၢ်ကီး ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဒီးပကသ့ၣ်နီၣ်ဘၣ်စ့ၢ်ကီးဒံး ပဒီပုၢ်ဝဲၢ်ခွါ Joseph ထူ, Joseph ထူ အဝဲဒုးအိၣ်လၢ ယိၤကီၢ် လၢတၢ်ဖံးတၢ်မၤအပူၤလီၤ. အဃိဒီးပကသ့ၣ်နီၣ်စ့ၢ်ကီးလၢတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 21 ဝီ, 21 ဝီ လၢတၢ်ထုကဖၣ် ပကသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီးတနံၤညါအံၤ လၢပပှၤသးစၢ်အကျါ လၢပှၤမၤသကိးတၢ်အကျါန့ၣ်ဒီး ပအိၣ်စ့ၢ်ကီးဒီးပပုၢ်ဒ့မုၣ် ဖီစီဆှံ လၢတနံၤညါအံၤ အချုးန့ၢ်နံၣ်အိၣ်ဖျဲၣ်ဆၢက့ၤ, အမ့ၢ်ပှၤတဂၤလၢ ပပာ်ဂံၢ်ပာ်ဘါဘၣ်အီၤလၢဘၣ်ဒိဝဲဒၣ် camera, ဘၣ်သုးကျဲၤကွၢ်ထွဲ camera အဃိဒီး ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးခဲကဒုန့ၣ်ပအိၣ်ဒီး အတၢ်ဆၢဂ့ၤဆၢဝါအီၤ လၢ Happy Birthday အတၢ်သးဝံၣ်စ့ၢ်ကီးန့ၣ်လီၤ. ဒီးပကလဲၤဆူလၢတၢ်ဘိးဘၣ်သ့ၣ်ညါသ့ၣ်တဖၣ်လီၤ. ဒီးတနံၤညါအံၤပကသ့ၣ်နီၣ် ဆၢဂ့ၤဆၢဝါဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခုအဂုၤအဂၤသ့ၣ်တဖၣ် လၢပတပာ်ဖျါထီၣ်အမံၤအသၣ်သ့ၣ်တဖၣ်, ဒီးယနာ်သပှၢ်လၢတနံၤညါအံၤ Valentine Day န့ၣ် ပှၤလၢအချုးန့ၢ် တၢ်တ့တၢ်ဖျီနံၣ်သးခု anniversary သ့ၣ်တဖၣ်အိၣ်ဝဲအါမး, အဃိဒီးပကဆၢဂ့ၤဆၢဝါလိာ်သကိးပသးန့ၣ်တက့ၢ်. ပ ဂီၤထၢၣ်သၢတၢ်ဘူၣ်တၢ်ဘါအံၤမ့ၢ်ဝံၤဒီး ပအိၣ်ဒီးပဝဲ အသရၣ်စၣ် လၢအမ့ၢ်ဝဲဒၣ်တၢ်သ့ၣ်နီၣ်မိၢ်ပၢ် လၢအလဲၤပူၤကွံာ်တၢ်ဘူၣ်တၢ်ဘါ, အဃိဒီးတၢ်ခဲလၢာ်ကဘၣ်လီၤဘၣ်စးအဂီၢ် ပကသ့ၣ်နီၣ်ဘါထုကဖၣ် ပသရၣ်ဒိၣ်ဒီး ပတံသး ဒီးပဒီပုၢ်ဒီဝဲၢ်တနီၤ အဝဲသ့ၣ်အိၣ်ဒီးတၢ်လဲၤတၢ်က့ၤဆူ ဖးအါ လၢခီဖျိလၢပဝဲသရၣ်လါမုၢ် အဝဲဒၣ်ကဟံးန့ၢ်အါထီၣ်မူဒါလၢတၢ်ဒိးပာ်ဆူတၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ်အဃိဒီး ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပသရၣ်ဒိၣ် ဒီးပတံသးဒီးပှၤလၢကလဲၤသကိးတၢ်ကိးဂၤဒဲးအဂီၢ် လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤ ပအိၣ်ဒီး ဖိပျံၤလၢ church school သ့ၣ်တဖၣ် အဝဲသ့ၣ် ကမၤလိကစၢ်ယွၤကလုၢ်ကထါ ကစံးထီၣ်ပတြၢၤ ကကၠီၣ်လိသကိးတၢ်သူၣ်ဝံၣ်သးဆၢသ့ၣ်တဖၣ် ပဘါထုကဖၣ်ဆိလၢအဝဲသ့ၣ်အဂီၢ်, ဒီးဒ်န့ၣ်အသိးလီၤ. တနံၤညါအံၤ လၢဟါခီ လၢပိာ်မုၣ်ကရၢတၢ်ဘူၣ်တၢ်ဘါန့ၣ် ပအိၣ်ဒီး ပိာ်မုၣ်ကရၢ တီခိၣ်ရိၣ်မဲဒီး သုးကျဲၤတၢ် အိၣ်ဒီးတၢ်ရဲၣ်တၢ်ကျဲၤလီၤဆီ လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် လၢတနံၤညါအံၤ လၢမ့ၢ်ဝဲဒၣ် Valentine Day အဃိဒီး ပဒုးသ့ၣ်နီၣ်ထီၣ်သကိးလိာ်ပသး လၢသူၣ်ဘီၣ်သးစၢ်သ့ၣ်တဖၣ် ပကပာ်သူၣ်ပာ်သး ထဲးဂံၢ်ထဲးဘါ ဒီးပကဘူၣ်သကိးဘါသကိးတၢ်လၢဟါခီပိာ်မုၣ်ကရၢတၢ်ဘူၣ်တၢ်ဘါ မ့ၢ်တၢ်ဘိးဘၣ်သ့ၣ်ညါဒီး ဆၢဂ့ၤဆၢဝါလိာ်သကိးပသးလၢတၢ်ခဲလၢာ်ကဘၣ်လီၤဘၣ်စးအဂီၢ်န့ၣ်လီၤ. ဒူၣ်ဖိထၢဖိလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဘၣ်မိၣ်ဘၣ်မးလီၤမိၢ်လီၤမၢ်သ့ၣ်တဖၣ်အဂီၢ်, တၢ်လၢအလီၤပျဲၢ်လီၤဟိယွၤ ဆိၣ်ဂ့ၤဒီးမၤလၢမၤပှဲၤ ပကသ့ၣ်နီၣ်ဆၢဂ့ၤဆၢဝါစ့ၢ်ကီးလၢအဝဲသ့ၣ်အဂီၢ်န့ၣ်တက့ၢ်. တနွံညါအံၤ မ့ၢ်ဝဲဒၣ် ပကီၢ်ဆီထံး ပိာ်မုၣ်ဝဲၤကျိၤအမုၢ်နံၤလီၤ. ဒီးပှၤလၢကဟဲဒီးအိၣ်သကိးပှၤ လၢကစၢ်အကလုၢ်ကထါ လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် မ့ၢ်ဝဲဒၣ် ပဝဲၤခွါသရၣ်ဘၣ်အဲၣ်စိ ဒီးပဝဲၤမုၣ် သရၣ်မုၣ်အဲၣ်မူၡံ ပသ့ၣ်နီၣ်ဒီမါဝၤခံဂၤလီၤ. အဃိဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. တၢ်ဂုၤအဂၤသ့ၣ်တဖၣ်ဒ်န့ၣ် နာ်လၢသရၣ်မုၣ်သ့ၣ်ညါ, ဒီးဒ်သးမုၢ်စီဆှံထိးဘၣ်ပသရၣ်မုၣ်အသိး ခဲကၢၢ်လၢတၢ်ထုကဖၣ်အဆၢကတီၢ်န့ၣ် သရၣ်မုၣ်ဝဲဒၣ်ဘါထုကဖၣ်သ့န့ၣ်လီၤ. အခဲအံၤဒုးပကလဲၤဆိလၢ နံၣ်အိၣ်ဖျဲၣ်ဆၢက့ၤတၢ်ရဲၣ်တၢ်ကျဲၤလီၤ. အိၣ်ဒီးပပုၢ်ဒ့မုၣ်ဖီစီဆှံ လၢပသိးပကျါဒုးအိၣ်ဒၣ် ပပုၢ်ဒ့မုၣ်ဖီစီဆှံလီၤ. အဃိဒီးပကွဲမုာ်ဘၣ်ပပုၢ်ဒ့မုၣ်လၢတၢ်ဆိကမိၣ်ခိၣ်အံၤ, ဒီးခဲကၢၢ်ဒုးန့ၣ် ပကကွဲသူၣ်ဘီၣ်သးစၢ်ကိးဂၤဒဲး ပကကူးလီၤသကိးလၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ, တနံၤညါအံၤမ့ၢ်ဝဲဒၣ် Valentine Day အဃိဒီး ပကမၤသကိးတၢ်န့ၣ်လီၤ. ပကွဲမုာ်ဘၣ် ပုၢ်ဒ့မုၣ်ဖီစီဆှံ. ဖဲလၢ ယကတဲာ်ကတီၤန့ၢ်အီၤ ပနဲတၢၢ်ဒီး အဒွဲၣ်ဒီးပနဲတၢၢ်အခါန့ၣ် အဝဲဒၣ်ကရူၢ်န့ၢ်ပှၤလံာ်စီဆှံ တဆၢခံဆၢမး, တဆၢခံဆၢသၢဆၢ လၢတၢ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ လၢကစၢ်ဆိၣ်ဂ့ၤဆှၢအီၤ လၢနံၣ်အိၣ်ဖျဲၣ်ဆၢက့ၤန့ၣ်လီၤ. တၢ်စံးထီၣ်ပတြၢၤ ယိၤန့ 13 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ကစံးဘျုးနတၢ်တီတၢ်လိၤထဲနဝဲအိၣ်လီၤ. ကဲ, ပကွဲမုာ်ဘၣ်သးစၢ်သ့ၣ်တဖၣ်မး ပကဟဲထီၣ်သကိး, ကိးဂၤဒဲးဟဲ, ဟဲထီၣ်ချ့ချ့ ပနဲတၢၢ်ကပံာ်လီၤ. သးစၢ်သ့ၣ်တဖၣ် ကတီခိၣ်ရိၣ်မဲ ပကဝန်းရံ, ပကဝန်းရံသကိး ပပုၢ်ဒ့မုၣ်ဖီစီဆှံလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ကဲဟဲထီၣ်, ဟဲမၤချ့ချ့, ဟဲထီၣ်ကိးဂၤဒဲး, တနံၤညါအံၤမ့ၢ်ဒၣ် ပဝဲသးစၢ်သ့ၣ်တဖၣ် မုၢ်နံၤလီၤ Valentine Day, ခဲမဟါကပကအီၣ်ဘၣ် chocolate ပိာ်မုၣ်ကရၢ အဝဲသ့ၣ်ကဒိးအီၣ်ပှၤ chocolate, ကဲဟဲထီၣ်, ကဲဟဲထီၣ်မး, ဘၣ်ဆၣ်ကတဲဟဲထီၣ်, ပကဆၢဂ့ၤဆၢဝါလိာ်သကိးပသး, ကဆၢဂ့ၤဆၢဝါ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပပုၢ်ဒ့မုၣ်ဖီစီဆှံလၢ Happy Birthday တၢ်သးဝံၣ်န့ၣ်လီၤ. ကဲ တၢ, ခံ, သၢ, ပှၤအူပံၤလၢဆိမး, စ့ၢ်ကီး, ကဲ, မၤက့ၤလၢအစၢ်နီၤ, ကဲ, ခဲအံၤ, အူပံၤပနဲတၢၢ်န့ၣ်လီၤ. ကဲ, တၢ, ခံ, သၢ, အူ. ခဲအံၤတၢ်ကူၣ်လီၤကိၣ်, ကူၣ်အသီတလီၤ, တၢ, ခံ, သၢ, တဘျီ, တၢ်ဘျုး, ဆၢဂ့ၤဆၢဝါအီၤလၢ Happy Birthday တၢ်သးဝံၣ်. Happy birthday to you. Happy birthday to you. Happy birthday to Boston. Happy birthday to you. May God bless you. May God bless you always. May God bless you always. May God bless you forever. May God bless you always. Happy long life. Happy long life to you. Happy long life to you. Happy long life, happy long life. Happy long life to you. တၢ်ဘျုးဒိၣ်မးလီၤ. ဘၣ်ဆၢဂ့ၤဘၣ်ပုၢ်ဒ့မုၣ် ဖီစီဆှံ လၢတနံၤညါချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးကချုးန့ၢ်ဘၣ်ဒံးအဝီတဖၣ်အဝီ, ဝီတဖၣ်အဝီ, ဃုာ်ဒီးတနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး, မ်ယွၤလၢမူဝဲတဂၤအဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါ အတၢ်သူၣ်အိၣ်သးအိၣ် လၢပှၤကညီဟ့ၣ်တသ့, ပှၤကညီမၤတန့ၢ်သ့ၣ်တဖၣ် တလီၤဘၣ်လၢတနံၤညါအံၤ, ပှၤလၢအချုးန့ၢ်နုာ်ဖျဲးဆၢက့ၤ ပှၤလၢအချုးန့ၢ်နံၣ်သးခု ကိးဂၤဒဲးအလိၤ ဆၢဂ့ၤဆၢဝါလၢပသးန့ၣ်လီၤ. ဒီးခဲအံၤဒုးပကလဲၤလၢတၢ်ထုကဖၣ်အကတီၢ်လီၤ. ဒီးပဝဲၢ်မုၢ် သရၣ်မုၣ်လီရၢ်ထူ အဝဲဒၣ်ကဃ့ဘါထုကဖၣ် အဆိပကရူၢ်ကမီထိ ခံကွဲးနီၣ်တၢ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢဝံၤဒီး ပသရၣ်မုၣ်ကဘါထုကဖၣ်တၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ ပာ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့အီၤတၢ်ဆိၣ်ဂ့ၤ လၢပှၤဒီးတၢ်အဲၣ်တၢ်သးကညီၤ မုၢ်ဝဲၢ်လီၤထူလၢတၢ်အဲၣ်ပၢ်ဧၢ, နအဲၣ်ပှၤ, နဆိၣ်ဂ့ၤပှၤ, နမၤဂ့ၤပှၤအါမး, နတၢ်ဆိၣ်ဂ့ၤသ့ၣ်တဖၣ် ပဂံၢ်ထီၣ်အီၤတလၢာ်ဘၣ်. ပကမ့ၢ်နဖိသ့ၣ်တဖၣ်လၢသ့ၣ်ညါဆၢနဘျုး စံးဘျုးမၤလၤမၤကပီၤကစၢ်အမံၤ လၢပတၢ်အိၣ်မူပူၤထီဘိကသ့ဆိၣ်ဂ့ၤဘၣ်န့ၣ်တက့ၢ်. ပမ့ၢ်ကွၢ်ကစၢ်ယွၤအတၢ်ဆိၣ်ဂ့ၤအဘူးကတၢၢ်, မုၢ်တနၤအံၤနပုၢ်မံပှၤ, ပမံဘၣ်မုာ်မုာ်, မုၢ်ဆၢလီၤပၢၢ်လီၤတခီ, ပၢၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အီၣ်ဆူၣ်အိၣ်ချ့, တနံၤနတ့န့ၢ်ကဒီးပှၤ မုၢ်နံၤအသီဃံလၤတနံၤ, နဂံၢ်ဒံးပှၤလၢပှၢ်မူပှၢ်သါသ့ၣ်တဖၣ်အကျါ, တချုးပလဲၤဒံးဆူပတၢ်ဖံးတၢ်မၤ ကတီၢ်ခဲအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆိၣ်ဂ့ၤ, တၢ်သဘျ့လၢလၢပှဲၤပှဲၤဒ်သိးပကဟဲပာ်စီဆှံဘၣ်ပနီၢ်ခိနီၢ်သး, ပကဟဲရ့လိာ်မုာ်လိာ်ဘၣ်ပသးဒီးကစၢ်, ခီဖျိလၢဂီၤထၢၣ်သၢတၢ်ထုကဖၣ်အသိး, ပဟဲတုၤဘၣ်ဆူနခီၣ်ထံးမဲာ်ညါ, ပဟဲဘူၣ်ထီၣ်ဘါထီၣ်ဘၣ်ကစၢ်, ပနၢ်ဟူဘၣ်ကစၢ်ယွၤအကလုၢ်ကထါသ့ၣ်တဖၣ်အံၤ, ကဲထီၣ်မးသးအတၢ်ဂံၢ်တၢ်ဘါ လၢပှၤကိးဂၤဒဲးအဂီၢ်အဃိ ပသးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ကတီၢ်အံၤဒ်မ့ၢ်တၢ်ထုကဖၣ်အဆၢကတီၢ်အသိး, ပသးအိၣ်ဃုာ်ဒၣ်ဆူကစၢ်အအိၣ်လီၤ. အဆိပျၢ်ကလီကွံာ်က့ၤပတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢပသ့ၣ်ညါဒီးပမၤကမၣ်ဘၣ်, ပတသ့ၣ်ညါဒီးပမၤကမၣ်ဘၣ်, မၤစီမၤဆှံပနီၢ်ခိနီၢ်သး, တူၢ်လိာ်ဒိကနၣ်ပတၢ်ထုကဖၣ် ကတီၢ်ဒီးနၣ်ရံၣ်အံၤန့ၣ်တက့ၢ်. ပၢ်ဧၢ, လီၤဆီဒၣ်တၢ် တနံၤအံၤဒီးတလါအံၤ ပသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ဖိမုၣ်ဖိခွါသ့ၣ်တဖၣ် ချုးန့ၢ်နံၤအိၣ်ဖျဲၣ်ဆၢက့ၤ, တနီၤပသ့ၣ်ညါလီၤ, တနီၤပတသ့ၣ်ညါဘၣ်. တဂီၤအံၤဒ်ဘၣ်တၢ်ယဲၢ်ထီၣ်အမံၤသ့ၣ်တဖၣ်အသိး, ပသးအိၣ်ဆၢဂ့ၤဆၢဝါ ဖိသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ် ကစၢ်ကဆိၣ်ဂ့ၤဘၣ်အဖိခွါ ယွၤဟ့ၣ်သါထူ, တနံၤအံၤချုးန့ၢ်နံၤအိၣ်ဖျဲၣ်ဆၢက့ၤ, ကဟဲစိာ်န့ၢ်အီၤတၢ်ဃူတၢ်မုာ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, တၢ်သးခု, ပှၤလၢဘၣ်ထွဲဒီးအီၤမိၢ်ပၢ်ဒီပုၢ်ဝဲၢ် တၢ်ဆိၣ်ဂ့ၤတမံၤဃီကလီၤကဒုဘၣ် ဖိတဂၤအံၤအတၢ်ဒိၣ်ထီၣ်ခါဆူညါ ကဒိၣ်ထီၣ်လၢအနီၢ်ခိ, လၢတၢ်ကူၣ်သ့, လၢတၢ်ဘၣ်ယွၤအသးပှၤကညီအသးကသ့, ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိး ပိာ်မုၣ်ကရၢခိၣ် သရၣ်မုၣ်ဟဲဆၢအနီၢ်ကစၢ်ဒၣ်ဝဲစ့ၢ်ကီး တနံၤအံၤ ချုးန့ၢ်နံၤအိၣ်ဖျဲၣ်ဆၢက့ၤအသိး, ပဆၢဂ့ၤဆၢဝါဘၣ်အီၤ လၢအဝဲအတၢ်အိၣ်မူခါဆူညါ ဒ်အမ့ၢ်နဖိမုၣ်တဂၤလၢဟ့ၣ်လီၤတ့ၢ်လံအနီၢ်ခိနီၢ်သး လၢတၢ်အိၣ်ဖှိၣ်အတၢ်ဖံးတၢ်မၤ, တၢ်သးခုကစီၣ်အတၢ်ဖံးတၢ်မၤအသိး, နကဟ့ၣ်ဘၣ်အီၤနီၢ်ခိတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, သးအဂံၢ်အဘါ, တၢ်သူၣ်ဖှံသးညီတၢ်သးခု ဒီးပၢ်ဧၢ, ဒ်အမ့ၢ်ပိာ်မုၣ်ကရၢခိၣ်တဂၤအသိးလၢတၢ်တီခိၣ်ရိၣ်မဲ, လၢတၢ်သုးတၢ်ကျဲၤ, တၢ်ကူၣ်ထီၣ်ဖးလီၤ, တၢ်ဖံးတၢ်မၤ, တၢ်ရ့တံၤရ့သကိး, တၢ်စံးတၢ်ကတိၤခဲလၢာ်စ့ၢ်ကီး ကစၢ်ယွၤအလၤကပီၤကအိၣ်ဖျါထီၣ်ဝဲ, ပှၤလၢဘၣ်ထွဲဒီးအီၤ ဝၤသးဘိ, ဒီးအစုထံၣ်တၢ်ဖံးတၢ်မၤလၢဘၣ်ထွဲဒီးအီၤခဲလၢာ်, ကဖံးဘၣ်မၤဘၣ်ပှဲၤ ပှၤဘၣ်ပူၤဒုၣ်ပူၤဒါ, ပှဲၤဒီးကစၢ်ယွၤအတၢ်ဆိၣ်ဂ့ၤထူထူတီတီ, ဆိၣ်ဂ့ၤဘၣ်ပသရၣ်မုၣ်ဟဲဆၢ, ဒီးဟံၣ်ဖိဃီဖိ, ဒီးတနံၤအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်သ့ၣ်နီၣ်ဘၣ်ဒ်ပမုၢ်ဂၤစံလၢ်ဟဲမိၢ်စ့ၢ်ကီး တနံၤအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤအသိး, ပသးခုစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢ နဆိၣ်ဂ့ၤဒံးအီၤ နပာ်မူဒံးအီၤလၢ ဖိမုၣ်ဖိခွါဖိလံၤသ့ၣ်တဖၣ်အကျါ, ဒီးကဲထီၣ်မးတၢ်လၤတၢ်ကပီၤ, ကဲထီၣ်မးတၢ်ဃံတၢ်လၤလၢဖိသ့ၣ်တဖၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိးလၢခရံာ်တၢ်အိၣ်ဖှိၣ်အဂီၢ်စ့ၢ်ကီး မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ လၢဟ့ၣ်လီၤတ့ၢ်လံအသး ဖဲတၢ်သ့တၢ်လၢ်လၢအိၣ်ဒီးအီၤအဃိ, ပသးခုစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢတနံၤအံၤ ပမုၢ်ဂၤစံလၢ်ဟဲမိၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤအသိး, ခါဆူညါနကဆိၣ်ဂ့ၤဒံးအီၤဒီး ကချုးန့ၢ်ကဒီးဒံး နံၣ်အိၣ်ဖျဲၣ်ဆၢက့ၤ အဂီၢ်သ့ၣ်တဖၣ်အဂီၢ်ကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒ်အသိးကစၢ်ကဆိၣ်ဂ့ၤဘၣ်ဒံးဖိခွါကၠိစဲးထူ လၢမၤတၢ်လၢယိၤကီၢ်န့ၣ်လီၤ. တနံၤအဝဲစ့ၢ်ကီးချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှဲၤထီၣ် 21 ဂီၤ နံၣ်အိၣ်ဖျဲၣ်ဆၢက့ၤ ကဟဲစိာ်န့ၢ်အီၤတၢ်ဃူတၢ်မုာ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ တၢ်သးခု, ဒ်အမ့ၢ်သးစၢ်တဂၤအသိး ခ့ခါဆၢကတီၢ် တၢ်လ့တၢ်ပစီ တၢ်ကွဲန့ၢ်လွဲန့ၢ်ကျဲအိၣ်ဝဲဒၣ်အါမးလၢ ကမၤလီၤရၢၢ်လီၤစဲၤသးစၢ်အတၢ်အိၣ်မူလီၤ. ဖိခွါဖိတဂၤအံၤ မ့ၢ်အိၣ်ယံၤဒီးမိၢ်ပၢ်ဒီပုၢ်ဝဲၢ်ဒူသဝီတၢ်အိၣ်ဖှိၣ် ထံကီၢ်သနာ်က့ ကအိၣ်ဘူးဒီးကစၢ်ယွၤ, ကသ့ၣ်ညါလၢကစၢ်ယွၤအိၣ်ဘူးဒီးအီၤ လၢအတၢ်အိၣ်မူအတၢ်ဖံးတၢ်မၤအပူၤ, ကပာ်ဒိၣ်ကစၢ်ယွၤ, ကလဲၤတၢ်လၢကစၢ်ယွၤအဂံၢ်အဘါ, ကနီၤဖးတၢ်ဂ့ၤတၢ်အၢ, ကဟးဆှဲးတၢ်အဲၣ်တၢ်သီ, ကပာ်စီဆှံအနီၢ်ခိနီၢ်သး, ကအိၣ်မူဒ်တၢ်ဘၣ်ကစၢ်ယွၤအသး ပှၤကညီအသး, လၢတၢ်ဖံးတၢ်မၤအပူၤ တၢ်ဖံးတၢ်မၤအကစၢ်, တၢ်ဖံးတၢ်မၤအခိၣ်နၢ်, ဒီးတံၤဖိသကိးဖိလၢမၤသကိးတၢ်ဒီးအီၤ ကမ့ၢ်ပှၤလၢ အဲၣ်ဘၣ်အီၤ, ကမ့ၢ်ပှၤလၢအဂ့ၤ, ပှၤလၢအဲၣ်ကစၢ်ယွၤ, ကမၤသကိးဘၣ်တၢ်ပှဲၤဒီးတၢ်ဂံၢ်တၢ်ဘါ, အိၣ်ဒီးတၢ်အဲၣ်တၢ်ကွံ, တၢ်ဖံးတၢ်မၤခဲလၢာ်ကလဲၤသးအဂ့ၢ်အဂီၢ် ကဘၣ်လီၢ်ဘၣ်စး, ကဘၣ်ဘျီးဘၣ်ဒါ, ကဘၣ်ဘျုးဘၣ်ဖှိၣ် ကဘၣ်ဆိၣ်ဂ့ၤလၢကစၢ်ယွၤအတၢ်ဆိၣ်ဂ့ၤထူထူတီတီ, ဆိၣ်ဂ့ၤဘၣ်ဖိခွါကၠိစဲးထူလၢတနံၤအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤအသိး, ခါဆူညါကချုးန့ၢ်ကဒီးဒံး နံၣ်အိၣ်ဖျဲၣ်ဆၢက့ၤ အဂီၢ်သ့ၣ်တဖၣ်အဂီၢ်ကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်သိးတဂီၤအံၤပထံၣ်ဘၣ်ဖိမုၣ်ဖိစီဆှံလီၤ. ချုးန့ၢ်ကဒီးနံၣ်အိၣ်ဖျဲၣ်ဆၢက့ၤ, ဒီးပသးခုစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢအဝဲ ဟဲအိၣ်သကိးဒီးခရံာ်တၢ်အိၣ်ဖှိၣ်တပူၤအံၤ တၢ်သ့တၢ်လၢ်လၢအိၣ်ဒီးအီၤ ဂုာ်ကျဲးစၢးဟ့ၣ်လီၤအနီၢ်ခိနီၢ်သး ဒိးန့ၢ်တၢ်ဂီၤလၢတၢ်ဘူၣ်တၢ်ဘါတဘျီဘၣ်တဘျီအသိး, ခါဆူညါနကဆိၣ်ဂ့ၤဘၣ်ဒံးဖိမုၣ်ဖိ လၢတၢ်မၤလိမၤဒိးအပူၤမ့ၢ်ဂ့ၤ, လၢတၢ်ကူၣ်ထီၣ်ဖးလီၤအပူၤမ့ၢ်ဂ့ၤ, ဒီးအတၢ်တိာ်အတၢ်မုၢ်လၢ်အတၢ်လိၣ်မုၢ်တနံၤကလၢပှဲၤ, မုၢ်တနံၤကမ့ၢ်ပှၤကူၣ်ဘၣ်ကူၣ်သ့ ပှၤလုၢ်ဒိၣ်ပှ့ၤဒိၣ်တဂၤ, ထီဘိကမ့ၢ်ပှၤအခိၣ်လၢတၢ်ဖံးတၢ်မၤအပူၤကသ့ ဆိၣ်ဂ့ၤဘၣ်န့ၣ်တက့ၢ်. ခါဆူညါစ့ၢ်ကီးကချုးန့ၢ်ကဒီးဒံး နံၣ်အိၣ်ဖျဲၣ်ဆၢက့ၤအဂီၢ်သ့ၣ်တဖၣ်အဂီၢ်, ပှၤလၢဘၣ်ထွဲဒီးအီၤကိးဂၤဒဲးစ့ၢ်ကီး တၢ်ဆိၣ်ဂ့ၤတမံၤဃီကလီၤကဒုဘၣ်ကသ့ ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိး ပဆၢဂ့ၤဆၢဝါဘၣ်တနံၤအံၤဒီးတလါအံၤ, ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ပှၤလၢချုးန့ၢ်တၢ်ဒိးတ့ဒိးဖျီနံၣ်သးခုသ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါဘၣ်အီၤလၢနံၣ်တနံၤအံၤဒီးလါတလါအံၤ, ကဟဲစိာ်န့ၢ်အဝဲသ့ၣ်တၢ်ဃူတၢ်မုာ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, တၢ်သူၣ်ဖှံသးညီ တၢ်သူၣ်ခုသးခု, ဒီးကချုးန့ၢ်ကဒီးဒံးအဂီၢ်သ့ၣ်တဖၣ်အဂီၢ်ကသ့ ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါကိးဂၤဒဲး လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ပဆၢဂ့ၤဆၢဝါဘၣ်ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤဒီး နံၣ်သးခုလၢတနံၤအံၤဒီးတလါအံၤကိးဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိး ပၢ်ဧၢ, ကစၢ်ကဆိၣ်ဂ့ၤဘၣ်ဒံးတနံၤအံၤ သရၣ်စၢ်စံးဒီးဒီပုၢ်ဒီဝဲၢ်သ့ၣ်တဖၣ်အိၣ်ဒီး တၢ်သ့ၣ်နီၣ်ထီၣ်က့ၤမိၢ်ပၢ်လၢလၢပူၤကွံာ်ဟီၣ်ခိၣ် အိၣ်ဒီးတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, ကစၢ်ကဆိၣ်ဂ့ၤဘၣ်တနံၤအံၤ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤခဲလၢာ်ကလဲၤသးအဂ့ၢ်အဂီၢ်, ကဘၣ်လီၢ်ဘၣ်စး ကဘၣ်ဘျီးဘၣ်ဒါဝဲ ကဖျါဃံဖျါလၤဝဲ, ဒီပုၢ်ဒီဝဲၢ်ဖိကိးဂၤဒဲးကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သးတဖျၢၣ်ဃီ, ဖိဒိၣ်စၢ်လံၤ ဒီပုၢ်ဒီဝဲၢ်တနီၤအိၣ်လၢထံဂၤကီၢ်ဂၤ, ကစၢ်ကဆိၣ်ဂ့ၤဘၣ်အစုထံၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ် ကပှဲၤဒီးနီၢ်ခိတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အစုထံးတၢ်ဖံးတၢ်မၤ ကဖံးဘၣ်မၤဘၣ်ပှဲၤ ပဘါပူၤဒုၣ်ပူၤဒါ ဖိဒိၣ်စၢ်လံၤတနီၤလၢတၢ်မၤလိမၤဒိးအပူၤ, တနီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ကစၢ်ကဆိၣ်ဂ့ၤဘၣ်အီၤတဂၤလၢအလီၢ်အကျဲအသန့ၤဒၣ်ဝဲ ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, တနံၤပအိၣ်သ့ၣ်နီၣ်ဘၣ်ဒံး ပသရၣ်ဒိၣ်ဒီးပသရၣ်သးဒံ လၢအဝဲသ့ၣ်ကလဲၤတၢ်လဲၤတၢ်က့ၤ တၢ်သုးတၢ်ကျဲၤ ခီဖျိသရၣ်သးမုာ်ကဟံးန့ၢ်အါထီၣ်မူဒါအဃိ, တၢ်ကူၣ်ထီၣ်ဖးလီၤ တၢ်စံးတၢ်ကတိၤ ခဲလၢာ်ကလဲၤသးအဂ့ၢ်အဂီၢ် ကဘၣ်လီၢ်ဘၣ်စး ကဘၣ်ဘျီးဘၣ်ဒါဝဲ, တၢ်လဲၤတၢ်က့ၤတဘျီအံၤစ့ၢ်ကီး ပအးလီၤဆူကစၢ်အစုပူၤလီၤ. တၢ်လဲၤတၢ်က့ၤတဘျီအံၤ ကစၢ်ယွၤအလၤကပီၤကအိၣ်ဖျါထီၣ်ဝဲ, ကလဲၤဘၣ်ပှဲၤ ပဘါပူၤဒုၣ်ပူၤဒါအသိး, ကဟဲက့ၤတုၤဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်သးခုတၢ်စံးဘျုးယွၤဆိၣ်ဂ့ၤဘၣ်န့ၣ်တက့ၢ်. ပသ့ၣ်ညါလၢပသရၣ်ဒိၣ်ဒီးပသရၣ်ခံဂၤအံၤ မ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤတ့ၢ်လံအနီၢ်ခိနီၢ်သးလၢာ်လၢာ်ဆ့ဆ့ လၢပှၤကိးဂၤဒဲးအဂီၢ်, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အသိး, ခါဆူညါနကဆိၣ်ဂ့ၤဒံးအီၤ နကသူဒံးအီၤ, ဒီးခီဖျိပသရၣ်ဒိၣ်ဒီးပသရၣ်ခံဂၤအံၤ ဟ့ၣ်လီၤအနီၢ်ခိနီၢ်သးအဃိ, ကစၢ်ယွၤအလၤကပီၤကအိၣ်ဖျါထီၣ်ဝဲ, ပှၤလၢတသ့ၣ်ညါဒံးကစၢ်ခရံာ် ကထံၣ်သ့ၣ်ညါက့ၤကစၢ်လၢအမ့ၢ်အတီ, ကစၢ်လၢအမူဝဲတဂၤ, ကစၢ်လၢအုၣ်က့ၤခီၣ်က့ၤတဂၤ နနီၢ်ကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိး တဟါအံၤပအိၣ်ဒီးပိာ်မုၣ်ကရၢ အတၢ်ဘူၣ်တၢ်ဘါအဆၢကတီၢ်န့ၣ် ပိာ်မုၣ်ကရၢ အိၣ်ဒီးတၢ်ကတဲာ်ကတီၤလၢဖိသးစၢ်သ့ၣ်တဖၣ် တနံၤအံၤအိၣ်ဒီး Valentine Day အသိးန့ၣ်, အဝဲသ့ၣ်အိၣ်ဒီးတၢ်သုးတၢ်ကျဲၤလၢဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ကအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ, ဒီးကအဲၣ်ကစၢ်ယွၤ, ကသ့ဒိကနၣ်မိၢ်ပၢ်သရၣ်သမါအကလုၢ်, ကနီၤဖးတၢ်ဂ့ၤတၢ်အၢ, ကဟးဆှဲးတၢ်အၢတၢ်သီ, ကပာ်စီဆှံအနီၢ်ခိနီၢ်သး, ကအိၣ်မူဒံးတၢ်ဘၣ်ကစၢ်ယွၤအသးပှၤကညီအသးအဂီၢ်, တဟါအံၤအိၣ်ဒီးတၢ်ရဲၣ်တၢ်ကျဲၤ လၢမိၢ်ပိာ်မုၣ်ကရၢသ့ၣ်တဖၣ်အတၢ်သုးတၢ်ကျဲၤလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. သူၣ်ဘီၣ်သးစၢ်ကိးဂၤဒဲးကပာ်သူၣ်ကပာ်သးဝဲ လၢကဟဲဘူၣ်သကိးဘါသကိးတၢ်ဒီးပိာ်မုၣ်ကရၢတဘျီအံၤ, ထိးဘၣ်ဖိသ့ၣ်တဖၣ်အသးကိးဂၤဒဲးန့ၣ်တက့ၢ်. အါစုအါဘျီအဝဲသ့ၣ်သ့ၣ်ညါဝဲဒၣ်လၢကဟးကသုၣ်ကသီ, ကဟးမုၢ်ဟးပျီၣ်အသးလၢတၢ်လီၢ်အဂုၤအဂၤ, လၢတၢ်မုၢ်တၢ်ပျီၣ်အလီၢ်, ဒီးတၢ်ဟးဂူာ်ဟးဂီၤသ့ၣ်တဖၣ်အလီၢ်န့ၣ်လီၤ. ဖိသးစၢ်သ့ၣ်တဖၣ်အံၤ, မ်သုတအိၣ်ဒီးတၢ်သူၣ်ဒံဝံၤဝီသးဒံဝံၤဝီ, မ်သုတလုၢ်ဖဲအသးမၤဖဲအသးတဂ့ၤ, ကပာ်စီဆှံအနီၢ်ခိနီၢ်သး, ကနီၤဖးတၢ်ဂ့ၤတၢ်အၢ, ကဟးဆှဲးတၢ်အၢတၢ်သီ, နံၤတနံၤအံၤကပာ်လုၢ်ပာ်ပှ့ၤဝဲ လၢနီၢ်ခိနီၢ်သးတၢ်ကဆှဲကဆှီအဂီၢ်, ဆိၣ်ဂ့ၤဘၣ်သူၣ်ဘီၣ်သးစၢ်ကိးဂၤဒဲးန့ၣ်တက့ၢ်. ပသ့ၣ်ညါလီၤ ခဲကါဆၢကတီၢ်အံၤ, တၢ်လဲၤထီၣ်လဲၤထီ တၢ်ဒိၣ်ထီၣ်ထီထီၣ်သ့ၣ်တဖၣ်အါထီၣ်ဝဲဒၣ်လၢ နီၢ်ခိအသိးန့ၣ် လၢသူၣ်လၢသးကဆံးလီၤစှၤလီၤအဂီၢ်စ့ၢ်ကီး, တၢ်လ့တၢ်ပစီတၢ်ကွဲန့ၢ်လွဲန့ၢ် လၢကထူၣ်လီၤ သးစၢ်သ့ၣ်တဖၣ်အတၢ်အိၣ်မူမ့ၢ်ဂ့ၤ, ပဝဲပှၤခရံာ်ဖိသ့ၣ်တဖၣ်ပတၢ်အိၣ်မူမ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, သူၣ်ဘီၣ်သးစၢ်သ့ၣ်တဖၣ်အံၤ, မ်သုတပိာ်ဘၣ်မုၣ်ကီၤလံၢ်အကျဲ, မ်သုတဟ့ၣ်မုၣ်ကီၤလံၢ်အခွဲးအယာ်တဂ့ၤ. မ့မ့ၢ်တခီကစၢ်ကပိာ်ကစၢ်ယွၤအကျဲ, ဒီးကအိၣ်ကဒုလၢကစၢ်ယွၤအကဒုဖီလာ်, ဒီးကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သးခု, ဒီးကအိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤ, ကဒိကနၣ်ကစၢ်ယွၤအကလုၢ်, ကသ့ဆိၣ်ဂ့ၤဘၣ်သူၣ်ဘီၣ်သးစၢ်ကိးဂၤဒဲး, လၢတနံၤအံၤအတၢ်အိၣ်မူ, လၢတနံၤအံၤ နံၤလီၤဆီလၢသးစၢ်သ့ၣ်တဖၣ် အမုၢ်နံၤစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, သူၣ်ဘီၣ်သးစၢ်ကိးဂၤဒဲး, စီၤၡံၡိၣ်အမဲာ်အချံ မ်သုတအိၣ်လၢအဝဲသ့ၣ်အပူၤတဂ့ၤ. မ့မ့ၢ်တခီ စီၤယိၤသးဖိအသးကအိၣ်လၢအဝဲသ့ၣ်ကိးဂၤဒဲးအသးအပူၤကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးစီၤဒၤနံးယ့လး ဟးဆှဲးဝဲဒၣ်တၢ်အီၣ်တၢ်အီလၢတကြၢးအီၣ်အီသ့ၣ်တဖၣ်, ဟးဆှဲးပာ်စီဆှံအနီၢ်ခိနီၢ်သးအသိးန့ၣ်, သူၣ်ဘီၣ်သးစၢ်သ့ၣ်တဖၣ်အံၤစ့ၢ်ကီး ကဟးဆှဲးတၢ်အူတၢ်အီၣ်လၢတကြၢးတဘၣ်ဒီးအီသ့ၣ်တဖၣ်အံၤ ကဟးဆှဲးဝဲဒီး ကပာ်စီဆှံအနီၢ်ခိနီၢ်သးကသ့ကန့ၢ်အဂီၢ်, ဆိၣ်ဂ့ၤ ဒီးဟ့ၣ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် နီၢ်ခိအဂံၢ်အဘါ သးအဂံၢ်အဘါအလၢအပှဲၤစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, တနံၤအံၤ ပအိၣ်သ့ၣ်နီၣ်ဘၣ်ဒ်ဟံၣ်ဖိဃီဖိ တနီၤလၢကစၢ်ကိးက့ၤ ဟံၣ်ဖိဃီဖိသ့ၣ်တဖၣ်ဒီးအိၣ်ဒီးတၢ်ဘၣ်မိၣ်ဘၣ်မး တၢ်သယုၢ်သညိ တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်အံၤ နကဟ့ၣ်ဆူၣ်ထီၣ်ဘၣ်က့ၤ သးအဂံၢ်အဘါ, နကမၤမံမၤမုာ်က့ၤအဝဲသ့ၣ်အသး, ဒီးကအၢၣ်လီၤတူၢ်လိာ်ကစၢ်ယွၤအတၢ်ကတဲာ်ကတီၤတဘျီအံၤ, ဒီးကသးမံထွဲဝဲ, ဒီးခါဆူညါကအိၣ်မူမၤလၤမၤကပီၤအါထီၣ်ဘၣ်ကစၢ်အမံၤအဂီၢ်, စံးဘၣ်ပမိၢ်သရၣ်မုၣ်ဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, မၤအ့ဘ့နံစၢ်, သရၣ်မုၣ်အ့ဘ့နံစၢ်အဝၤ, ဒီးဒီပုၢ်ဒီဝဲၢ်သရၣ် Emmanuel မ့ၢ်ဂ့ၤ, သရၣ်မုၣ် ယူနစံ မ့ၢ်ဂ့ၤ, ကစၢ်ကစံးဘၣ်ဒီပုၢ်ဝဲၢ်သ့ၣ်တဖၣ်, ဒီးအဝၤ, ဒီးဖိသ့ၣ်တဖၣ်လၢအိၣ်လီၤတၢ်သ့ၣ်တဖၣ်, ဟ့ၣ်ဘၣ်အီၤသးအဂံၢ်ဘါ, ဟ့ၣ်ဘၣ်တၢ်သူၣ်မံသးမုာ်တၢ်သးခု လၢလၢပှဲၤပှဲၤ, ဒီးကအၢၣ်လီၤတူၢ်လိာ်ကစၢ်ယွၤအတၢ်ကတဲာ်ကတီၤတဘျီအံၤ, ဒီးကသးမံထွဲဝဲကသ့, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပှၤလၢဘၣ်မုာ်ဘၣ်မးသ့ၣ်တဖၣ် ကအိၣ်ဝဲဒၣ်အါမးလၢတနံၤအံၤဒီးတလါအံၤအတီၢ်ပူၤန့ၣ်လီၤ. ကစၢ်ကစံးဘၣ်ဟံၣ်ဖိဃီဖိလၢအိၣ်လီၤတၢ်တ့ၢ်သ့ၣ်တဖၣ်အံၤ, နကဟ့ၣ်ဘၣ်အီၤ သးအတၢ်ဂံၢ်တၢ်ဘါ, တၢ်သူၣ်မံသးမုာ်တၢ်သးခု လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. တၢ်လီၤပျဲၢ်လီၤဟိသ့ၣ်တဖၣ်အံၤ, ကစၢ်ကမၤလၢမၤပှဲၤန့ၢ်ဘၣ်အီၤ, ဒီးကဒိးန့ၢ်ဘၣ် အတၢ်ဆိၣ်ဂ့ၤအသီသ့ၣ်တဖၣ်လၢကစၢ်ယွၤအအိၣ်ကသ့, ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိး လီၤဆီဒၣ်တၢ်တနွံအံၤ မ့ၢ်ဝဲဒၣ် လီၤဆီထံးပိာ်မုၣ်အမုၢ်နံၤအသိး, ပသရၣ်အဲၣ်ဘၣ် ဘၣ်အဲၣ်ဆိဒီးသရၣ်မုၣ်အဲၣ်မူဆှံ ကဟဲအိၣ်သကိးဝဲဒၣ် ဆီထံးသီခရံာ်တၢ်အိၣ်ဖှိၣ်တဖုအံၤန့ၣ်လီၤ. ကစၢ်ကစံးဘၣ်သရၣ်မုၣ်ခံဂၤအံၤ, လၢအတၢ်ဟဲတဘျီအံၤ ကစၢ်ကဆှၢအီၤ ကဟဲဘၣ်ပှဲၤပှဲၤဘၣ်ပူၤဒုၣ်ပူၤဒါအသိး, အတၢ်ဟဲဟ့ၣ်ခီနီၤလီၤကစၢ်ယွၤအကလုၢ်ကထါ, ကကဲထီၣ်သးအတၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ် ကသ့ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. သရၣ်မုၣ်အိၣ်ဒီးဟံၣ်ဖိဃီဖိ, ဒီးဘၣ်သုးလီၢ်သုးကျဲ, ဘၣ်ဟဲအိၣ်ဟဲဆိးဝဲဒၣ်လၢဝ့ၢ်တီအူ, ကစၢ်ကဆိၣ်ဂ့ၤဘၣ်အီၤလၢတၢ်သးခုကစီၣ်အတၢ်ဖံးတၢ်မၤအပူၤ, ကပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢသူၣ်လၢသးကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သးခု, ဒီးဖိလံၤပှၤလၢဘၣ်ထွဲဒီးအီၤမိၢ်ပၢ်ခံခီယာ်ဘး, တၢ်ဆိၣ်ဂ့ၤတမံၤဃီကလီၤကဒုဘၣ် ဆိၣ်ဂ့ၤဘၣ်န့ၣ်တက့ၢ်. ပသရၣ်မုၣ်ခံဂၤအံၤစ့ၢ်ကီး အတၢ်တိာ်အတၢ်မုၢ်လၢ်အတၢ်လိၣ်သ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. နကကတဲာ်ကတီၤအိၣ်ဃိထီၣ်တၢ်ဆိၣ်ဂ့ၤအကျဲ, နကလူလီၤဂာ်လၢနတၢ်ဆိၣ်ဂ့ၤထူထူတီတီလၢ ပသရၣ်ဒီးပသရၣ်မုၣ်ခံဂၤအံၤ ဟံၣ်ဖိဃီဖိဒူၣ်ဖိထၢဖိအလိၤထူထူတီတီစ့ၢ်ကီးန့ၣ်တက့ၢ်. ပၢ်ဧၢ, တနံၤအံၤ ပအိၣ်သ့ၣ်နီၣ်ဘၣ်ဒံး မိၢ်လၢအိၣ်ဒီးဟုသးသ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤဘၣ်အီၤ, မိၢ်ကိးဂၤဒဲးကပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိလၢအိၣ်လၢဟၢဖၢပူၤစ့ၢ်ကီးကအိၣ်ဆူၣ်အိၣ်ချ့ဝဲဒၣ် ကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. တုၤမ့ၢ်အမုၢ်အလါအဆၢကတီၢ်ဘၣ်ဒီး ကအိၣ်ဖျဲၣ်ဆံးစၢ်ဘၣ်အဖိသ့ၣ်တဖၣ်ဂ့ၤဂ့ၤဘၣ်ဘၣ်, ဘျ့ဘျ့ဆှီဆှီ ပှဲၤပှဲၤဘၣ်ပူၤဒုၣ်ပူၤဒါ, ကထံၣ်ဘၣ်ဖိမဲာ်သီနါသီဖိသ့ၣ်တဖၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှဲၤဒီးအက့ၢ်အဂီၤ, ပှဲၤဒီးတၢ်သးခု, တၢ်စံးဘျုးယွၤကိးဂၤဒဲး, ဆိၣ်ဂ့ၤဘၣ် မိၢ်လၢအိၣ်ဒီးဟုသးကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဒံး မိၢ်လၢဘၣ်ဒုးအိၣ်ဖိ နုၢ်ထံသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဘၣ်အီၤ, ဟ့ၣ်ဘၣ်အီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ဒီးလၢတၢ်အံးထွဲကွၢ်ထွဲဖိသ့ၣ်တဖၣ်အပူၤ တဘျီဘျီကလီၤဘှံးလီၤတီၤဝဲလီၤ. ခီဖျိလၢဖိသ့ၣ်တဖၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါသ့ၣ်တဖၣ်အဃိ, ကအိၣ်ဒီးတၢ်သူၣ်လီၤဘှံးသးလီၤတီၤန့ၣ်လီၤ. တနီၤနီၤ ကျိၣ်စ့သ့ၣ်တဖၣ်ကလိၣ်ဝဲဒၣ်လၢဖိသ့ၣ်တဖၣ်အိၣ်ဒီးနီၢ်ခိတၢ်ဆူးတၢ်ဆါသ့ၣ်တဖၣ်အဃိန့ၣ်လီၤ. နကအိၣ်ဃိထီၣ်တၢ်ဆိၣ်ဂ့ၤအကျဲ, နကလူလီၤဂာ်လၢနတၢ်ဆိၣ်ဂ့ၤထူထူတီတီဒီး နကဆိၣ်ဂ့ၤဘၣ်မိၢ်ကိးဂၤဒဲးလၢဘၣ်အံးထွဲကွၢ်ထွဲဖိသ့ၣ်တဖၣ်အပူၤ, တၢ်ခဲလၢာ်ကလၢပှဲၤလုာ်ကွံာ်လၢအဝဲသ့ၣ်တဖၣ်အဂီၢ်ကသ့, ဆိၣ်ဂ့ၤဘၣ်န့ၣ်တက့ၢ်. ဖိသ့ၣ်တဖၣ်စ့ၢ်ကီးမ့ၢ်ဖိသၣ်ဆံးလီၤ. တသ့ၣ်ညါစုစ့ၣ်စုထွဲဒံးဘၣ်. အဝဲသ့ၣ်တၢ်ဒိၣ်ထီၣ်ခါဆူညါ ကဒိၣ်ထီၣ်လၢအနီၢ်ခိ လၢတၢ်ကူၣ်သ့ လၢတၢ်ဘၣ်ယွၤအသးပှၤကညီအသးကသ့ ဆိၣ်ဂ့ၤဘၣ်န့ၣ်တက့ၢ်. လဲၤကျါပဆၢဂ့ၤဆၢဝါဘၣ် ဖိမုၣ်အမုၣ်ဖိ, အဝဲအစုဘၣ်ဒိဒီးဘၣ်ဝံတဃာ်အစုတဘျီဝံၤတဘျီန့ၣ်လီၤ. ကစၢ်ကယၤဘျါအီၤ, ဒီးကဘျါကွံာ်ဝဲဂ့ၤဂ့ၤဘၣ်ဘၣ်. ခါဆူညါမ်တၢ်ဘၣ်ဒိဘၣ်ထံး မ်အသုတအိၣ်လၢလၢ အဝဲအတၢ်အိၣ်မူ အတၢ်လဲၤခီဖျိ တၢ်မၤလိမၤဒိးအပူၤတဂ့ၤအဂီၢ်စ့ၢ်ကီး, ဆိၣ်ဂ့ၤဘၣ်ဖိမုၣ်မုၣ်ဖိအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ဒ်န့ၣ်အသိးအထူဖိလီၤ. အဝဲဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အပူၤကွံာ်ဒီးကတီၢ်ခဲအံၤ ပထံၣ်ဘၣ်လၢအိၣ်ဆူၣ်အိၣ်ချ့ထီၣ်အဃိ ပစံးဘျုးကစၢ်လီၤ. ဘၣ်ဆၣ်တၢ်လၢတၢ်ပှဲၤတအိၣ်ဒံးဘၣ်. ကသံၣ်ဖီၣ်လၢဘၣ်တၢ်စိာ်ကါအီၤခဲလၢာ်ကဘၣ်လီၤအတၢ်ဆါ, ဒီးတၢ်အီၣ်တၢ်အီလၢအိၣ်အီၣ်ခဲလၢာ်ကဲထီၣ်သွံၣ်ထံဖံးညၣ်လၢအဂ့ၤ, ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သး, ဒီးဖိမုၣ်ဖိခွါဖိခံဂၤအတၢ်ဒိၣ်ထီၣ်ခါဆူညါ ပအးလီၤဆူကစၢ်အစုပူၤလီၤ. ဒ်မိၢ်ပၢ်ခံဂၤအံၤ ဟ့ၣ်လီၤတ့ၢ်လံအသးလၢ တၢ်သးခုကစီၣ်အတၢ်ဖံးတၢ်မၤအသိး, ဖိမုၣ်ဖိခွါခံဂၤအံၤစ့ၢ်ကီး ကဟံးထီၣ်ဖီၣ်တီၤ တၢ်သးခုကစီၣ်အတၢ်ဖံးတၢ်မၤ ဒီးကဟ့ၣ်လီၤဘၣ်အနီၢ်ခိနီၢ်သး လၢတၢ်သးခုကစီၣ်အတၢ်ဖံးတၢ်မၤ, ဒ်မိၢ်ပၢ်ခံဂၤဟ့ၣ်လီၤအသးအသိးကသ့ ဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးပဆၢဂ့ၤဆၢဝါဘၣ်ဒ် စံးစဲးဖိဒီးကၠၢကၠၢဖိလီၤ. ကစၢ်ကစံးဘၣ်အီၤ, ပထံၣ်ဘၣ်လၢဖိမုၣ်ဖိခွါဖိခံဂၤလၢလီအီၣ်လီကွံ ကတိၤတၢ်သ့စ့ၢ်ကီးန့ၣ်လီၤ. ကစၢ်ကစံးဘၣ်ဖိမုၣ်ဖိခွါဖိခံဂၤအံၤစ့ၢ်ကီး ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ကဒိၣ်ထီၣ်လၢတၢ်ကူၣ်သ့လၢတၢ်ဘၣ်ယွၤအသးပှၤကညီသး, ဒ်မိၢ်ပၢ်ခံဂၤအံၤ ဟ့ၣ်လီၤတ့ၢ်လံအသးလၢတၢ်သးခုကစီၣ်တၢ်ဖံးတၢ်မၤအသိး, ဖိမုၣ်ဖိခွါဖိခံဂၤအံၤစ့ၢ်ကီး ကအဲၣ်တၢ်သးခုကစီၣ်အတၢ်ဖံးတၢ်မၤဒီး ကမၤဘၣ်တၢ်သးခုကစီၣ်အတၢ်ဖံးတၢ်မၤ ဒ်မိၢ်ပၢ်ခံဂၤအသိးကသ့ စံးဘၣ်န့ၣ်တက့ၢ်. သရၣ်ဒိၣ်ဒီးဟံၣ်ဖိဃီဖိမ့ၢ်ဂ့ၤ, သရၣ်ဟ့ၣ်သါဒီးဟံၣ်ဖိဃီဖိမ့ၢ်ဂ့ၤ, ကစၢ်ကစံးဘၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ပှၤလၢဘၣ်ထွဲဒီးအီၤမိၢ်ပၢ်ခံခီယာ်ဘး ဒီပုၢ်ဝဲၢ်ပူၤတံၢ်ဆွေမျိုး တၢ်ဆိၣ်ဂ့ၤတမံၤဃီကလီၤကဒုဘၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤကိးဂၤကသ့ စံးဘၣ်န့ၣ်တက့ၢ်. လၢမိၢ်ခရံာ်တၢ်အိၣ်ဖှိၣ်တပူၤအံၤ အိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ကမံးတံာ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ဖိစၢၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးကရူၢ်ခိၣ်ကရူၢ်နၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ကစံးဘၣ်တဂၤလၢအလီၢ်အကျဲအသန့ၤဒၣ်ဝဲ, ခီဖျိအဝဲသ့ၣ်တဖၣ်ဟ့ၣ်လီၤအနီၢ်ခိနီၢ်သးအဃိ, ခရံာ်တၢ်အိၣ်ဖှိၣ်တပူၤအံၤကဲထီၣ်မၤတၢ်ဂံၢ်တၢ်ဘါတၢ်မၤစၢၤ, ဒီးစုဒုၣ်စုတီၤအဃိ ကစၢ်ကစံးဘၣ် ကရူၢ်ဖိတကရူၢ်, ကရၢဖိတကရၢ, ပၢ်တကရၢ ကပှဲၤဒီးတၢ်ဂံၢ်တၢ်ဘါ ကဒီးတၢ်အဲၣ်တၢ်ကွံ, ကမၤသကိးဃုာ်တၢ်ဒီး ပှဲၤ ကစၢ်ယွၤအတၢ်စံးထူးထူးတီၤတီၤ လၢခရံာ်တၢ်အိၣ်ဖှိၣ်တပူၤအံၤ ကမူထီၣ်ဂဲၤထီၣ်ကဒိၣ်ထီၣ်ထီထီၣ်အဂီၢ်, စံးဘၣ်ပိာ်မုၣ်ကရၢ, ကျဲးစၢးကရၢ, ပိာ်ခွါကရၢ, ဒ်န့ၣ်အသိးခးတၢ်, ဒ်န့ၣ်အသိးကစၢ်ကစံးဘၣ်ဒ်ခရံာ်တၢ်အိၣ်ဖှိၣ်အိၣ်ဒီးတၢ်မၢလီၤသ့ၣ်တဖၣ်န့ၣ်လီၤ. စံးဘၣ်တၢ်မၢဖိကိးဂၤဒဲး လၢတၢ်သုးတၢ်ကျဲၤ တၢ်ရဲၣ်တၢ်ကျဲၤ, တၢ်ကူၣ်ထီၣ်ဖးလီၤ, တၢ်လၢဟ့ၣ် ဖှံလီၤတၢ်ချံသ့ၣ်တဖၣ်ကလီၤဘၣ်ဟီၣ်ခိၣ်ညၣ်တဂ့ၤအလိၤ ကမဲထီၣ်သးထီၣ်ဖီထီၣ်ဝဲ, စံးဘၣ်တၢ်မၢလီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပစံးဘျုးကစၢ်လၢ ECCD တၢ်မၤလိလၢခရံာ်တၢ်အိၣ်ဖှိၣ်တပူၤအံၤ ပျၢ်ဝဲဒၣ်ကၠိဝံၤလံအဃိ ပစံးဘျုးကစၢ်လီၤ. ဒ်န့ၣ်အသိးတၢ်မၢလီၤ ECCD အိၣ်ဒီးတၢ်ပျၢ်ကၠိ ကအိၣ်ဒီးတၢ်ပျၢ်ကၠိစ့ၢ်ကီး ကစၢ်ကစံးဘၣ်တၢ်ရဲၣ်တၢ်ကျဲၤခဲလၢာ် ကစၢ်ယွၤအလၤကပီၤကအိၣ်ဖျါထီၣ်ဝဲ, ပှၤလၢတသ့ၣ်ညါန့ၢ်ကစၢ် ကထံၣ်သ့ၣ်ညါက့ၤကစၢ်လၢအုၣ်က့ၤခီၣ်က့ၤတဂၤနီၢ်နီၢ်ကသ့, စံးဘၣ်ပသရၣ်ဒီးသရၣ်မုၣ်လၢဟ့ၣ်လီၤတ့ၢ်လံအသးလၢတၢ်သးခုကစီၣ်အပျီပူၤ, ကစၢ်ကစံးဘၣ်အီၤ ကပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သးခု, ကအိၣ်မူကဲထီၣ်မ့ၢ်ဒီးတၢ်ကပီၤအဆှံတဖျၢၣ် လၢပှၤတၢ်ခံးဖိသ့ၣ်တဖၣ်အကျါ, ပှၤလၢတသ့ၣ်ညါဒံးကစၢ်ခရံာ် ကဃုထံၣ်သ့ၣ်ညါက့ၤကစၢ်လၢအုၣ်က့ၤခီၣ်က့ၤတဂၤနီၢ်နီၢ်, မုၢ်တနံၤ သးသမူသ့ၣ်တဖၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်, ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်ဧၢ, နကစံးဘၣ်ဒ်ပထံပကီၢ်တဘ့ၣ်အံၤန့ၣ်လီၤ. တၢ်မုာ်တၢ်ခုၣ် တအိၣ်ကဲၣ်ဆိးဘၣ်ဃိသတးဒီး, ကစၢ်ယွၤအတၢ်ကတဲာ်ကတီၤလၢပထံပကီၢ်တဘ့ၣ်အံၤအဂီၢ်ဒ်လဲၣ်ပတနၢ်ပၢၢ်ဘၣ်. ဒီးပသ့ၣ်ညါစ့ၢ်ကီးထံကီၢ်ပဒိၣ်ပှၤခိၣ်နၢ်, မ့ၢ်ကစၢ်ယွၤဃုထၢပာ်လီၤတ့ၢ်လံအသိး, နကစံးဘၣ်ထံကီၢ်ပဒိၣ်ပှၤခိၣ်နၢ်, မုၢ်တနံၤကဃုထံၣ်သ့ၣ်ညါက့ၤကစၢ်လၢအမ့ၢ်အတီ, ကစၢ်လၢအမူဝဲတဂၤ, ကစၢ်လၢအုၣ်က့ၤခီၣ်က့ၤတဂၤနီၢ်နီၢ်ဒီး ကထံၣ်သ့ၣ်ညါက့ၤဝဲ, ဒီးကဒိးန့ၢ်ဘၣ်ကစၢ်ခရံာ်လၢအသးအပူၤ, ဒ်ကစၢ်ခရံာ်အိၣ်မူတ့ၢ်လံတၢ်အိၣ်မူလၢအဂ့ၤအသိး, ထံကီၢ်ခိၣ်နၢ်သ့ၣ်တဖၣ်အံၤ ကအိၣ်မူဒ်ကစၢ်ခရံာ်အတၢ်အိၣ်မူ, ကစၢ်ခရံာ်ဟ့ၣ်လီၤတ့ၢ်လံအနီၢ်ခိနီၢ်သးလၢ ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်အသိး, ထံကီၢ်ခိၣ်နၢ်သ့ၣ်တဖၣ်ကဟ့ၣ်လီၤအနီၢ်ခိနီၢ်သးလၢာ်လၢာ်ဆ့ဆ့ လၢတၢ်ဖံးတၢ်မၤအပူၤ, လၢတၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံအပူၤအဂီၢ် ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးထံဖိကီၢ်ဖိသ့ၣ်တဖၣ်န့ၣ်လီၤ. ပသ့ၣ်ညါလၢ တၢ်လဲၤထီၣ်လဲၤထီသ့ၣ်တဖၣ်အိၣ်ထီၣ်ဝဲဒီး ထံဖိကီၢ်ဖိသ့ၣ်တဖၣ်စ့ၢ်ကီး အတၢ်အိၣ်မူသကဲးပဝးသ့ၣ်တဖၣ် လီၤရၢၢ်လီၤစၢၤအါထီၣ်ဝဲဒၣ်စ့ၢ်ကီးန့ၣ်လီၤ. ထံဖိကီၢ်ဖိသ့ၣ်တဖၣ် လုၢ်ဖဲအသးမၤဖဲအသး, ဒီးကစၢ်ယွၤတ့လီၤဟီၣ်ခိၣ်တဘ့ၣ်အံၤ, ဒီးတ့လီၤပှၤကညီဒ်သိးကမၤဃံမၤလၤဟီၣ်ခိၣ်တဘ့ၣ်အံၤ ကပီၤဟီၣ်ခိၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ ပှၤကညီသ့ၣ်တဖၣ် မၤဟးဂူာ်ဟးဂီၤကစၢ်ယွၤအစုတၢ်ဘၣ်တ့, ဒီးတမၤဃံမၤလၤဟီၣ်ခိၣ်အမဲာ်ညါ, မၤဘၣ်အၢဘၣ်သီကစၢ်ယွၤအစုတၢ်ဘၣ်တ့, ဒီးကဲထီၣ်မးတၢ်သးဘၣ်ဒိ, တၢ်သးအုးလၢကစၢ်ယွၤအဂီၢ်န့ၣ်လီၤ. အဃိသတးဒီး နကဘှီဘၣ်မၤလိာ်က့ၤပှၤဟီၣ်ခိၣ်ဖိသ့ၣ်တဖၣ် အတၢ်အိၣ်မူ, နကဒုးလဲလိာ်က့ၤအသး, ကအိၣ်မူက့ၤဒ်တၢ်ဘၣ်ကစၢ်ယွၤအသး, ပှၤကညီအသး, ကအိၣ်ဒီးတၢ်ပီၢ်ယၢ်လီၤက့ၤအသး, ဒီးကပာ်စီဆှံက့ၤအနီၢ်ခိနီၢ်သး, ဒီးကမၤဃံမၤလၤဟီၣ်ခိၣ်တဘ့ၣ်အံၤ လၢတၢ်အဲၣ်တၢ်ကွံ, တၢ်တီတၢ်လိၤ, တၢ်စီတၢ်ဆှံ, တၢ်ဂ့ၤတၢ်ဝါ ကိးဂၤဒဲးကသ့အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ယၤတဖျၢၣ်မ်အသုတဒိၣ်စိလၢထံဖိကီၢ်ဖိသ့ၣ်တဖၣ်အသးပူၤတဂ့ၤ. မ့မ့ၢ်တခီ ကစၢ်ယွၤကဒိၣ်စိလၢပှၤဟီၣ်ခိၣ်ဖိကိးဂၤဒဲးအသးပူၤ, ဒီးထံကီၢ်ကိးဘ့ၣ်ဒဲး တၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်ဘီၣ်တၢ်ညီ တၢ်လဲၤထီၣ်လဲၤထီသ့ၣ်တဖၣ်ကအိၣ်ထီၣ်ဝဲ, ကစၢ်ယွၤအလၤကပီၤကအိၣ်ဖျါထီၣ်ဝဲ, ဆိၣ်ဂ့ၤဘၣ် ပှၤဟီၣ်ခိၣ်ဖိကိးဂၤဒဲး တၢ်အိၣ်မူသကဲးပဝးသ့ၣ်တဖၣ်စ့ၢ်ကီးန့ၣ်တက့ၢ်. နဆှၢခီဖျိတ့ၢ်လံလၢ 2025 ပတၢ်လဲၤခီဖျိအသိး ကတီၢ်ခဲအံၤ ကစၢ်ယွၤပာ်မူဒံးပှၤလၢ 2026 လၢ ပကလဲၤခီဖျိကဒီးခါဆူညါန့ၣ်လီၤ. လၢပဂံၢ်ပဘါ ပတၢ်ကူၣ်ဘၣ်ကူၣ်သ့ ပလဲၤခီဖျိတသ့ဘၣ်. ပလိၣ်ဘၣ်လၢနကဆှၢပှၤ, နကလဲၤဆိတၢ်လၢပမဲာ်ညါ, ပကခီဖျိဘၣ်ပှဲၤဒီးကစၢ်ယွၤအတၢ်ဆိၣ်ဂ့ၤထူထူတီတီ, ပကပျၢကစၢ်ယွၤဆှၢပှၤ ကိးဂၤဒဲးကသ့ဆိၣ်ဂ့ၤဘၣ်ပှၤန့ၣ်တက့ၢ်. အါစုအါဘျီ ပတပျၢကစၢ်ယွၤဆှၢပှၤဘၣ်. မ့မ့ၢ်တခီ ပလဲၤဒၣ်ပတၢ် ပမၤတၢ်ပတၢ် ပသးပ့ၤနီၣ်ကစၢ်ယွၤဒီး ပတၢ်အိၣ်မူသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်အကလုာ်ကလုာ်န့ၣ်လီၤ. အဃိသတးဒီးပၢ်ဧၢ, ကစၢ်ကဆိၣ်ဂ့ၤဘၣ်ပဝဲပှၤဟီၣ်ခိၣ်ဖိကိးဂၤဒဲး လၢ 2026 နံၣ်သီလါသီအပူၤ ပကပျၢကစၢ်ယွၤလဲၤဃုာ်တၢ်ဒီးပှၤ, ပကပျၢကစၢ်ယွၤအိၣ်လၢပသးပူၤ, ဒီးတၢ်အဲၣ်တၢ်ကွံကအိၣ်လၢပသးပူၤဒီး ပကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သးခုကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. ထံဖိကီၢ်ဖိသ့ၣ်တဖၣ် မ့ၢ်ဂ့ၤ ပဝဲပှၤဟီၣ်ခိၣ်ဖိကိးဂၤဒဲး တသီအဂီၢ်တသီ ပဘၣ်လုၢ်အီၣ်သးသမူ ပအိၣ်ဒီးပတၢ်ဖံးတၢ်မၤ လၢပလီၢ်ပကျဲပသန့ၤဒၣ်ဝဲစုာ်စုာ်န့ၣ်လီၤ. ပၢ်ဧၢ, တၢ်သူၣ်လီသးကွံသ့ၣ်တဖၣ် မ်အသုတအိၣ်လၢပသးပူၤတဂ့ၤ. ဒ်ကစၢ်ယွၤဆိၣ်ဂ့ၤတ့ၢ်လံထူၣ်ဖိလံၣ်ဖိလၢမူဖးဖီ သူၣ်ဖှံသးညီသူၣ်ခုသးခုဝဲဒၣ်လၢတနံၤအဂီၢ်တနံၤအဂီၢ်အသိး, ပဝဲပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီး ပကအိၣ်ဒီးတၢ်သူၣ်မံသးမုာ်တၢ်သးခုလၢတနံၤအဂီၢ်တနံၤအဂီၢ် ကိးဂၤဒဲးကသ့ဆိၣ်ဂ့ၤဘၣ်ပှၤ ဟ့ၣ်ဘၣ်ပှၤသးအဂံၢ်အဘါစ့ၢ်ကီးန့ၣ်တက့ၢ်. တနံၤအံၤပအိၣ်သ့ၣ်နီၣ်ဘၣ်ဒ် KBC, MBC, MCC ကရၢကရိခိၣ်နၢ် အတၢ်ဖံးတၢ်မၤ အတၢ်သုးတၢ်ကျဲၤ အတၢ်ရဲၣ်တၢ်ကျဲၤသ့ၣ်တဖၣ်အဃိ, ဒီးမုၢ်တနံၤဟီၣ်ခိၣ်ဒီဘ့ၣ်ကဝးဝဲဒီးတၢ်သးခုကစီၣ်ဒီး သးသမူကိးဖျၢၣ်ဒဲးကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ပှၤကညီဘျၢထံခဝ့ၡၢၣ်ပာ်လီၤဝဲဒၣ်လၢဘၣ်ထိၣ်ဟူးထိၣ်ဂဲၤထီၣ် တၢ်သးခုကစီၣ်အသိး, ပၢ်ဧၢ, မ်သုတမ့ၢ်ထဲလၢပဘၣ်ထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ်တဂ့ၤ. မ့မ့ၢ်တခီ တၢ်သးခုကစီၣ်ကပိၢ်ဖးထီၣ်လၢပသးပူၤ, ဒီးပကရၤလီၤဘၣ်တၢ်သးခုကစီၣ်လၢတၢ်လိာ်ကိးပူၤဒဲး ဖဲပအိၣ်ပဆိးအလီၢ်န့ၣ် ပကဖှံလီၤတၢ်ချံသ့ၣ်တဖၣ် ဖဲတၢ်သ့တၢ်လၢ်လၢအိၣ်ဒီးအီၤ ကိးဂၤဒဲးကသ့ဆိၣ်ဂ့ၤဒီးသူလၢ်ဘၣ်ပှၤဒ်တၢ်အပီးအလီတခါလၢ နတၢ်သးခုကစီၣ်အတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ပှၤလၢတသ့ၣ်ညါဒ်ကစၢ်ခရံာ်အိၣ်ဒံးဝဲဒၣ်အါမး, အိၣ်ဒံးဒၣ်လၢမိၢ်လူပၢ်လၢ်, ဘါဒၣ်တၢ်ဂီၤတၢ်ဖီၣ်, ဘါဒၣ်ဟီၣ်ခိၣ်အကစၢ်ဒ်န့ၣ်လီၤ. မုၢ်တနံၤပၢ်ဧၢ, ပှၤလၢတသ့ၣ်ညါဒ်ကစၢ်သ့ၣ်တဖၣ်အံၤ ကဃုထံၣ်သ့ၣ်ညါက့ၤကစၢ်လၢအမ့ၢ်အတီ, ကစၢ်လၢအမူဝဲတဂၤနီၢ်နီၢ်ဒီး ကပာ်တ့ၢ်ကွံာ်ဟီၣ်ခိၣ်အတၢ်ဘူၣ်တၢ်ဘါသ့ၣ်တဖၣ်ဒီး ကဘါကစၢ်ယွၤလၢမူခိၣ်တဂၤကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, တနံၤအံၤပအိၣ်သ့ၣ်နီၣ်ဘၣ်ဒ်ပှၤဆူးပှၤဆါသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ကိးဂီၤဒဲးပသရၣ်ဒိၣ်ယဲၢ်ထီၣ်အမံၤ အိၣ်ဝဲဒၣ်အါမး ပတသ့ၣ်ညါအီၤခဲလၢာ်ဘၣ်. တနီၤအိၣ်လၢထံဂုၤကီၢ်ဂၤ, တနီၤအိၣ်လၢထံဆၢကီၢ်ဆၢ, တနီၤအိၣ်လၢထံလီၢ်ကီၢ်ပူၤ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတဂၤတမံၤတဂၤတမံၤန့ၣ်လီၤ. တနီၤအိၣ်လၢတၢ်ဆါဟံၣ်, တနီၤအိၣ်လၢဟံၣ်လၢဃီ, တနီၤလၢကျဲစုကပိာ်လိၤ, တနီၤလၢ သ့ၣ်ခီၣ်ထံးဝၣ်ခီၣ်ထံး, တနီၤလၢပှၢ်လၢ်ကျါ, တနီၤလၢ border သ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤဘၣ်ကစၢ်ဖိမုၣ်ခွါသ့ၣ်တဖၣ်လၢတၢ်ဆူးတၢ်ဆါအလီၢ်မံခိၣ်အပူၤ, နကဟ့ၣ်ဘၣ်အီၤသးအဂံၢ်အဘါ, တူၢ်ဝဲကန့ၢ်ခီၣ်ဝဲကကဲလၢတၢ်ဆူးတၢ်ဆါအပူၤ, ကသံၣ်ဖီၣ်လၢဘၣ်တၢ်စူးကါအီၤ တမံၤလၢ်လၢ်ကဘၣ်လီၤဒီးအတၢ်ဆူးတၢ်ဆါ, ဒီးတၢ်ဆူးတၢ်ဆါသ့ၣ်တဖၣ်ကဘျါကွံာ်ဝဲဒၣ်လၢကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ဆိၣ်ဂ့ၤထူးထူးတီၤတီၤအဃိကသ့ ဆိၣ်ဂ့ၤဘၣ်န့ၣ်တက့ၢ်. ပှၤလၢအံးထွဲကွၢ်ထွဲပှၤဆူးပှၤဆါကိးဂၤဒဲး, ကအံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်လၢ တၢ်အဲၣ်တၢ်ကွံ တၢ်ဝံသးစူၤ တၢ်သးအိၣ်နီၢ်နီၢ်ပူၤကသ့ ဆိၣ်ဂ့ၤဘၣ်န့ၣ်တက့ၢ်. ကလီၤဘှံးလီၤတီၤဝဲဒၣ်လၢနီၢ်ခိနီၢ်သး ခီဖျိဘၣ်အံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်အဃိန့ၣ်လီၤ. ဒီးပၢ်ဧၢ, တၢ်လဲၤဘူးလဲၤဆ့လဲၤဆၢလဲၤတီၢ်လဲၤဂံၢ်လဲၤဘါသ့ၣ်တဖၣ်အံၤ, ကစၢ်ကဆိၣ်ဂ့ၤဘၣ်က့ၤအီၤဒီးကဒိးန့ၢ်ဘၣ်က့ၤဝဲဒၣ်အဆၢသ့ၣ်တဖၣ်အဆၢကသ့ ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးပအိၣ်သ့ၣ်နီၣ်ဘၣ်ဒ်စီၤဖျိကီၢ်အမှံပှၢ်အနီၢ်ကစၢ်ဒၣ်ဝဲ, အဝဲအခၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဆါဖးဒိၣ်အဃိ အဝဲဘၣ်လဲၤပျးအသးလၢနေပြည်တော်တဘျီဘၣ်တဘျီန့ၣ်လီၤ. ကတီၢ်ခဲအံၤဟဲက့ၤအိၣ် ဟဲဟံၣ်ဒီးတံၢ်ဘၣ်ဒီးကဘၣ်လဲၤပျးကဒီးအသးလၢနေပြည်တော်, ကစၢ်ကဆိၣ်ဂ့ၤဘၣ်အတၢ်ဆါတမံၤအံၤ, ကသံၣ်ဖီၣ်လၢအိၣ်ဝဲဆၢဝဲဖှူဝဲခဲလၢာ်ကဘၣ်လီၤအတၢ်ဆူးတၢ်ဆါ, ဒီးကဘျါကွံာ်ဝဲဒၣ်အဂီၢ် ပလိၣ်ဘၣ်ကစၢ်ယွၤအတၢ်မၤစၢၤန့ၣ်လီၤ. လၢပှၤဟီၣ်ခိၣ်ဖိအတၢ်ထံၣ်ဒုးတၢ်မုၢ်လၢ်တအိၣ်ဘၣ်, ကစၢ်ယွၤအတၢ်ကတဲာ်ကတီၤလၢပၢ်ဖူတဂၤအဂီၢ် ပတနၢ်ပၢၢ်ဘၣ်. မ့ၢ်တၢ်အိၣ်ဖှိၣ်သးပှၢ်တဂၤအသိး ကစၢ်ယွၤကဆိၣ်ဂ့ၤဘၣ်အီၤ လၢတၢ်ဆူးတၢ်ဆါအပူၤ ဟ့ၣ်ဘၣ်သးအဂံၢ်အဘါ နီၢ်ခိအဂံၢ်အဘါအလၢအပှဲၤန့ၣ်တက့ၢ်. ဖိလံၤလၢအံးထွဲကွၢ်ထွဲအီၤ, ကအံးထွဲကွၢ်ထွဲလၢတၢ်အဲၣ်တၢ်ကွံ, တၢ်သးအီၣ်နီၢ်နီၢ်ပူၤကသ့ဆိၣ်ဂ့ၤဘၣ်န့ၣ်တက့ၢ်. ခီဖျိလၢဘၣ်လဲၤကူစါယါဘျါတဘျီဘၣ်တဘျီအဃိ တၢ်လၢာ်ဘူၣ်လၢာ်စ့သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. တၢ်လၢာ်ဘူၣ်လၢာ်စ့လၢာ်ဆၢလၢာ်ကတီၤလၢာ်ဂံၢ်လၢာ်ဘါသ့ၣ်တဖၣ်အံၤ, နကမၤလၢမၤပှဲၤက့ၤအီၤ, ဒီးကဒိးန့ၢ်ဘၣ်က့ၤဝဲဒၣ် အဆၣ်သ့ၣ်တဖၣ်အဆၣ်ကသ့ဆိၣ်ဂ့ၤဘၣ်န့ၣ်တက့ၢ်. တနံၤပအိၣ်သ့ၣ်နီၣ်ဘၣ်ဒ်ပတံၤ ဖီအဲၣ်ပၢ်မ့ၢ်ဂ့ၤ, ဖီအဲၣ်မိၢ်မ့ၢ်ဂ့ၤ, ဖံမုၣ်ကရ့မ့ၢ်ဂ့ၤ, ကစၢ်ကဆိၣ်ဂ့ၤဘၣ်လၢတၢ်ဆူးတၢ်ဆါအပူၤ, ဒီးကသံၣ်ဖီၣ်လၢဘၣ်တၢ်စူးကါခဲလၢာ်ကဘၣ်လီၤအတၢ်ဆါ, ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်အဂီၢ်, ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤတၢ်မၤစၢၤန့ၣ်လီၤ. ပှၤလၢပတကိးထီၣ်ယဲထီၣ်အမံၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, ပနာ်လၢကစၢ်ကယါဘျါဘၣ်အီၤ, ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သးအဂီၢ်, ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤအတၢ်မၤစၢၤန့ၣ်လီၤ. တနံၤအံၤ ပအိၣ်သ့ၣ်နီၣ်ဘၣ်ဒ်ကစၢ်အဖိမုၣ်ဖိခွါလၢ လုၢ်ဖဲအသး မၤဖဲအသး အိၣ်ဝဲဒၣ်အါမး, ကဲထီၣ်မး တၢ်ကီတၢ်ခဲ ဒီးတၢ်သူၣ်လီၤဘှံးသးလီၤတီၤလၢဟံၣ်ဖိဃီဖိသ့ၣ်တဖၣ်အဂီၢ် အိၣ်ဝဲဒၣ်အါမးန့ၣ်လီၤ. ကစၢ်အဖိသ့ၣ်တဖၣ်အံၤ လီၤထုလီၤယွၤဝဲဒၣ်လၢတၢ်အီၣ်တၢ်အီ တၢ်မူတၢ်ဘှီး တၢ်တၤကျိၣ်တၢ်စ့သ့ၣ်တဖၣ်အပူၤန့ၣ်လီၤ. ပၢ်ဧၢ, နမ့ၢ်တထုးထီၣ်ကွံာ်အီၤလၢအဝဲသ့ၣ်ဒီး အဝဲသ့ၣ်ထူၣ်ဖျဲးထီၣ်တသ့လၢၤဘၣ်. အဝဲသ့ၣ်ဘၣ်အိၣ်ဝဲဒၣ်လၢမုၣ်ကီၤလံၢ်အတၢ်စၢဃာ်, မုၣ်ကီၤလံၢ်အတၢ်ပၢတၢ်ဆှၢအကဒုဖီလာ်, ဒီးပၢ်ဧၢ, ပလိၣ်ဘၣ်လၢနကဒုးထူၣ်ဖျဲးထီၣ်ကွံာ် နဖိသ့ၣ်တဖၣ်လၢမုၣ်ကီၤလံၢ်အတၢ်စၢဃာ်, မုၣ်ကီၤလံၢ်အကဒုဖီလာ်ဒီး ကဟဲက့ၤအိၣ်ကဒုဘၣ်လၢကစၢ်ယွၤအကဒုဖီလာ်ကသ့အဂီၢ်, ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါလၢလုၢ်ဖဲအသးမၤဖဲအသးကိးဂၤဒဲး နကဘှီဘၣ်မၤလိာ်က့ၤအဝဲသ့ၣ်အတၢ်အိၣ်မူ, နကဒုးလဲလိာ်က့ၤအသး ကအိၣ်မူက့ၤဒ်တၢ်ဘၣ်ကစၢ်ယွၤအသးပှၤကညီအသးကသ့, ဆိၣ်ဂ့ၤဘၣ်န့ၣ်တက့ၢ်. တနီၤနီၤခီဖျိလၢအိၣ်ဒီးတၢ်အီၣ်တၢ်အီတၢ်မူတၢ်ဘှီးသ့ၣ်တဖၣ်အဃိ, ကၠီၣ်ဒီးဟးဒၣ်လၢမုၢ်နၤခီဒီး ပှၤလၢ ဟံၣ်ကပိာ်ကပၤသ့ၣ်တဖၣ်စ့ၢ်ကီး ဘၣ်ပျံၤဘၣ်ဖုးဝဲဒၣ်လၢအဝဲသ့ၣ်အဃိန့ၣ်လီၤ. ပၢ်ဧၢ, မိၢ်ပၢ်ဖံဖုသ့ၣ်တဖၣ် ဒီပုၢ်ဒီဝဲၢ်ဟံၣ်ဖိဃီဖိလိၣ်ဘၣ်တၢ်ထုကဖၣ်လၢ ပှၤလၢအကၠီၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်ဧၢ, နကဆိၣ်ဂ့ၤဘၣ် ဖိသ့ၣ်တဖၣ်အံၤ လၢတၢ်ဆူးတၢ်ဆါအပူၤ, ပှၤလၢအယါဘျါတၢ်သ့မ့ၢ်ဒၣ်ကစၢ်အသိး, ပအးလီၤဖိသ့ၣ်တဖၣ်လၢကစၢ်ယွၤအစုပူၤလၢလၢပှဲၤပှဲၤလၢ ကစၢ်ကမၤဘၣ်လီၤဘၣ်စးက့ၤအခိၣ်နူာ် အတၢ်ဆိကမိၣ် အသးအတၢ်ဆိကမိၣ်သ့ၣ်တဖၣ်အံၤ ကဂၢၢ်ကကျၢၤထီၣ်က့ၤဝဲ ကအိၣ်မုာ်အိၣ်ခုၣ်ဘၣ်က့ၤဝဲ, ဒ်န့ၣ်အသိးဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကအိၣ်ဘၣ်က့ၤဝဲဒၣ်လၢတၢ်မုာ်တၢ်ခုၣ် တၢ်သူၣ်ဖှံသးညီတၢ်သးခုအဂီၢ်, လိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤအတၢ်မၤစၢၤန့ၣ်လီၤ. ဒ်သိးပအိၣ်သ့ၣ်မးဒ်ပတံၤဖးဝ့ၢ်ဖိလီၤ. ဘၣ်အိၣ်ဝဲဒၣ်လၢလီၢ်မံခိၣ်ယံာ်လံ ကစၢ်ကဆိၣ်ဂ့ၤဘၣ်အီၤ, ဟံၣ်ဖိဃီဖိအိၣ်ဒီးတၢ်သူၣ်လီၤဘှံးသးလီၤတီၤလၢဘၣ်အံးထွဲကွၢ်ထွဲပၢ် ဒီးဝၤတဂၤအံၤအဃိန့ၣ်လီၤ. ဟ့ၣ်ဘၣ်မုၢ်လုၢ်လုၢ်မိၢ်အနီၢ်ကစၢ်ဒၣ်ဝဲ နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သးအဂံၢ်အဘါတၢ်သူၣ်မံသးမုာ်တၢ်သးခု, ကအံးထွဲကွၢ်ထွဲဝဲဒၣ်လၢတၢ်အဲၣ်တၢ်ကွံတၢ်ဝံသးစူၤ တၢ်ပျၢ်လိာ်သးတၢ်ဂံၢ်စၢ်ဘါစၢ် ဒီးကစၢ်ယွၤအတၢ်ကတဲာ်ကတီၤလၢ ပဖါတံၢ်တဂၤအံၤအဂီၢ်ဒ်လဲၣ်ပတနၢ်ပၢၢ်ဘၣ်. ကတဲာ်ကတီၤန့ၢ်တၢ်လၢအဂီၢ်, ဒီးဟံၣ်ဖိဃီဖိအဂီၢ်အဂ့ၤကတၢၢ်ဒီး ဟံၣ်ဖိဃီဖိကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သးခုအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဖိမုၣ်ဖိခွါဖိခံဂၤအံၤ မ့ၢ်ပှၤသးစၢ်ဒီးဒိၣ်ထီၣ်လံ. မိၢ်တဂၤအံၤဘၣ်ကိၢ်ဘၣ်ဂီၤ, ဘၣ်ပျံၤဘၣ်ဖုး ဘၣ်ယိၣ်ဘၣ်ဘှီဝဲဒၣ်လၢထံကီၢ် အဃိန့ၣ်လီၤ. မံဝဲတန့ၢ်ဘၣ် ဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်သူၣ်မံသးမုာ်တၢ်သးခု, ကအးလီၤဖိမုၣ်ဖိခွါဖိခံဂၤလၢကစၢ်ယွၤအစုပူၤဒီး ကဒိးန့ၢ်ဘၣ်က့ၤတၢ်သူၣ်မံသးမုာ်တၢ်သးခုအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဖိမုၣ်ဖိခွါဖိခံဂၤကမ့ၢ်ဖိသ့ၣ်တဖၣ်လၢနၢ်လိၤသးဆးဒိကနၣ်တၢ်ဂ့ၤ, အိၣ်ဒီးတၢ်တိာ်အတၢ်မုၢ်လၢ်အတၢ်လိၣ်သ့ၣ်တဖၣ်, နကအိၣ်ဃိထီၣ်တၢ်ဆိၣ်ဂ့ၤအကျဲ နကလူလီၤဂာ်လီၤနတၢ်ဆိၣ်ဂ့ၤထူးထူးတီၤတီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး တနံၤအံၤပဆၢဂ့ၤဆၢဝါဘၣ်ဒ် အိမ်ရှင်မ လီၤ. တသီဘၣ်တသီ လီၤဘှံးလီၤတီၤဝဲဒၣ်လၢတၢ်ဖီအီၣ်တ့အီၣ်သ့ၣ်တဖၣ်အပူၤန့ၣ်လီၤ. အဝဲသ့ၣ်တဖၣ်ဘၣ်ဖီအီၣ်တ့အီၣ်ဒၣ်ဒီးမ့ၣ်အူကိၢ်လီၤ. လီၤဘှံးလီၤတီၤဝဲဒၣ်လၢ ဘၣ်ဖံးတၢ်မၤတၢ်လၢတၢ်အီၣ်တၢ်အီ ပှၤအီၣ်ကဝံၣ်ကဘဲဝဲဒၣ်အဂီၢ်န့ၣ်လီၤ. ဟ့ၣ်ဘၣ်နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒုးပူၤဒုးဖျဲးအီၤဒီးတၢ်ဘၣ်ဒိဘၣ်ထံး တၢ်လ့တၢ်ပစီ တၢ်တြီမၤတံာ်တာ်အကလုာ်ကလုာ်, တၢ်အီၣ်တၢ်အီသ့ၣ်တဖၣ် ပှၤအီၣ်ဝံၣ်ဝဲဘဲဝဲဒၣ်အဃိ ပသးခုစံးဘျုးကစၢ်ယွၤအဘျုးလၢ မိၢ်သ့ၣ်တဖၣ်ဖီတၢ်အဂ့ၤကတၢၢ်အဃိန့ၣ်လီၤ. ခါဆူညါစ့ၢ်ကီး နကဆိၣ်ဂ့ၤဘၣ်ဒ် angel မး, ဒီးပှၤလၢဘၣ်ထွဲဒီးအီၤ တၢ်ဖံးတၢ်မၤ ခဲလၢာ်ကလဲၤသးအဂ့ၢ်အဂီၢ် ကဘၣ်လီၤဘၣ်စး ကဘၣ်ဘျီးဘၣ်ဒါဝဲဒၣ်အဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပသးဃ့တၢ်ဆူကစၢ်သးဘိအါမးလီၤ. ပကိးထီၣ်ယဲၢ်ထီၣ်တလၢာ်ဘၣ်. ဒ်ပတဃ့ဒံးကစၢ်သးဘိထံၣ်သ့ၣ်ညါဆိပာ်စၢၤပတၢ်အလိၤသ့ၣ်တဖၣ်န့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်အံၤ, ပှၤလၢဘၣ်သကိးတၢ်လၢသရိာ်အပူၤမ့ၢ်ဂ့ၤ, လၢထံဂုၤကီၢ်ဂၤထံလီၢ်ကီၢ်ပူၤ လၢထံဆၢကီၢ်ဆၢ လၢ line connection အပူၤကိးဂၤဒဲး ကစၢ်ကဆိၣ်ဂ့ၤဘၣ်, ဒီးတၢ်လၢအလိၤသ့ၣ်တဖၣ် ကစၢ်ကမၤလၢမၤပှဲၤန့ၢ်ဘၣ်န့ၣ်တက့ၢ်. မုၢ်တနံၤအံၤ ပတၢ်အိၣ်မူ ပတၢ်လဲၤခီဖျိ ပနီၢ်ခိနီၢ်သး ပတၢ်ဆၢကတီၢ် ခဲလၢာ်စ့ၢ်ကီး ပအးလီၤဆူကစၢ်သးဘိအစုပူၤလၢလၢပှဲၤပှဲၤန့ၣ်လီၤ. သူပှၤဘှီပှၤဆိၣ်ဂ့ၤပှၤ, ဆှၢပှၤဒ်တၢ်ဘၣ်ကစၢ်အသးန့ၣ်တက့ၢ်. လၢခရံာ်ကစၢ်မံၤ ပဃ့ဒီးပစံးဘျုးက့ၤနၤ တၢ်အဲၣ်ပၢ်ယွၤအိၣ်လၢမူခိၣ်ပၢ်ဧၢ. ပှၤန့ၢ်ဘၣ်တၢ်ပာ်စီဆှံယွၤန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢ ဖဲတၢ်ဘၣ်နသးတက့ၢ်. အိၣ်လၢတနံၤအဂီၢ် ပျၢ်ပှၤလၢမုၢ်ဆါအံၤတက့ၢ်. ပျၢ်လၢပကမၤ ဒ်ပျၢ်ပှၤကမၤ အိၣ်ဒီးပှၤအသိးန့ၣ်တက့ၢ်. ဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လီၤပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ပအိၣ်မူ ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤအဃၣ်လီၤ. ဆူနပသး ကကျဲၤထီၣ်မဲာ် လၢနပတၢ်မၤစၢၤဝဲ ပတၢ်အိၣ်ဆိး အလီၢ်လီၢ်ဘျီ နမ့ၢ်တ့လီၤကစၢ်ယွၤ တၢ်ဒိးစၢၤ ပတၢ်မုၢ်လၢ် အလၢပလ့ပတီၢ်န့ၣ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤအံၤ, ကစၢ်ဖိမုၣ်ဖိခွါလၢပာ်လီၤယွၤလၢအမဲာ်ညါဒီးစးထီၣ်မုၢ်တနံၤအံၤ, ဒီးလဲၤတၢ်ကိးဒံနီၢ်ဂၤဒဲးအလိၤ, ဃုာ်ဒီးသးစၢ်တၢ်အိၣ်ဖှိၣ်သရၣ် ဃုာ်ဒီးတနံၤအံၤ ပုၢ်ဒ့ခွါလၢဟ့ၣ်ပှၤကစၢ်အကလုၢ်ကထါ, သရၣ်မုၣ်လၢဘါထုကဖၣ်ဒီး သူၣ်စၢ်သးဘီၣ်သ့ၣ်တဖၣ်လၢတီခိၣ်ရိၣ်မဲဂီၤထၢၣ်သၢတၢ်ဘူၣ်တၢ်ဘါကိးဒံနီၢ်ဂၤဒဲးအလိၤ, လီၤလီၤဆီဆီ ယွၤအတၢ်ဆိၣ်ဂ့ၤကလီၤဘၣ်လၢ ပုၢ်ဒ့ခွါယွၤအံၤသးထူလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ပုၢ်ဒ့ခွါ Joseph ထူလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ကမၣ်သရၣ်မုၣ်ဟဲဆၢလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးပအိၣ်စ့ၢ်ကီးဒီးပုၢ်ဒ့မုၣ်ဖီစီဆှံ လၢတနံၤအံၤချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးပှၤလၢအိၣ်ဖျဲၣ်လၢတနံၤညါအံၤ ဃုာ်ဒီးဒူၣ်ဖိထၢဖိ လၢအိၣ်ဒီးတၢ်စံးဘျုးစံးဖှိၣ်ကိးဒံနီၢ်ဂၤဒဲးလၢ ယွၤဒုးချုးန့ၢ်အီၤနုာ်သးခု, ယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးဒၣ်လၢတနံၤညါအံၤ, ကစၢ်ဖိမုၣ်ခွါလၢဘၣ်ဆူးဘၣ်ဆါ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢလီၢ်မံခိၣ်လၢဟံၣ်လၢဃီလၢတၢ်ဆါဟံၣ်ဆါဒၢး, လၢသူၣ်က့သးပှၢ်အတီၤလၢမိၢ်ပၢ်အတီၤလၢသူၣ်စၢ်သးအိၣ်ဖိဆံးကိးဒံနီၢ်ဂၤဒဲးအလိၤ ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤညါအံၤ တၢ်ရဲၣ်တၢ်ကျဲၤသ့ၣ်တဖၣ်လၢပိာ်ထွဲထီၣ်အခံ, ဒီးစးထီၣ်ပသရၣ်စၣ်စံ ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးတၢ်သ့ၣ်နီၣ်ထီၣ်က့ၤမိၢ်ပၢ်တၢ်ဘူၣ်တၢ်ဘါလၢဂီၤခီ 7 နၣ်ရံၣ်, ဒ်န့ၣ်အသိးတနံၤအံၤဒူၣ်ဖိထၢဖိလၢအိၣ်ဒီးတၢ်လဲၤတၢ်က့ၤ, ဒ်န့ၣ်အသိးယွၤတၢ်ဆိၣ်ဂ့ၤကလီၤဘၣ်လၢတနံၤညါအံၤ ကီၢ်ပိာ်မုၣ်ကရၢ လၢခိၣ်နၢ်ခၢၣ်စးသ့ၣ်တဖၣ်လၢကဟဲအိၣ်သကိးခရံာ်တၢ်အိၣ်ဖှိၣ်ဃုာ်ဒီးကစၢ်ကလုၢ်ကထါ, ဒီးပမၤသကိးတၢ်ကိးဒံနီၢ်ဂၤဒဲးလၢတနံၤညါအံၤ, လၢအိၣ်လၢသရိာ်စိမိပူၤ, လၢ Zoom meeting, Facebook live stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်. အၤ ကစၢ်ယွၤပှၤမုၢ်နံၤသီတနံၤ Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုး, ကစၢ်ယွၤဆိၣ်ဂ့ၤဘၣ်မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးန့ၣ်တက့ၢ်.